ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment ကဒီးလံနၤနီၤ. လၢခဲအံၤန့ၣ် ဒီပုၢ်ဒီဝဲၢ်အံၤ ကဟဲတဲဘၣ်ကဒီးသးတၢ်တဲတၢ်နီၢ်ကီၢ်လၢအကဲထီၣ်သးသပှၢ်ကတၢၢ်လၢတၢ်လီၢ်တတီၤနီၤ. ဒီးတၢ်ကဲထီၣ်သးခါဒုး ဒီပုၢ်ဒီဝဲၢ် မ့ၢ်ကမၤကဒီးသးဒ်လဲၣ်ဟီဒီး ပကအိၣ်ခိးဒိကနၣ်သကိးပၠးဘၣ်ဒီးတထံၣ်နီၤ တၢ်တဲတယုၢ်. ဒီးခဲအံၤန့ၣ်နီၤ တၢ်တဲတယုၢ်ဟီန့ၣ် အခိၣ်တီန့ၣ် ယဟ့ၣ်ဝဲဒၣ်မံၤလၢဖုလူၢ်ဒီးအသကိးနီၤ. ဖုလူၢ်ဒီးအသကိးတၢ်တဲတယုၢ်ဟီဒီး မ့ၢ်ကမၤကဒီးသးဒ်လဲၣ် ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနီၤ ဒီပုၢ်ဒီဝဲၢ်သ့ၣ်. ခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢဖုလူၢ်ဒီးအသကိးတၢ်တဲတယုၢ်န့ၣ်လီၤ. တၢ်တဲဝဲဒၣ်လၢညါတဘျီန့ၣ်နီၤ, ကညီသဝီအိၣ်ဝဲဒၣ်တဖျၢၣ်, ဒီးကညီသဝီတဖျၢၣ်န့ၣ်န့ၣ်နီၤ ပှၤဒူဖိသဝီဖိဖဲန့ၣ်သ့ၣ်တဖၣ်အံၤဒီး ဒ်သိးပသ့ၣ်ညါအသိးလီၤနီၤ ဒီပုၢ်ဒီဝဲၢ်. တၢ်လၢကညီသဝီဒုးဒီး ပှၤလၢကဖံးအီၣ်မၤအီၣ်တၢ်လီၤတိၢ်လီၤဆီဒုးတအိၣ်ဘၣ်. ဒ်ပှၤကညီလုၢ်လၢ်ထူသနူအိၣ်ဝဲဒၣ်အသိးန့ၣ်ဒီး ပှၤဘုၣ်အီၣ်ဝဲဒၣ်ထိးဘုၣ်အီၣ်ဆီဘုၣ်ကျီၢ်, ဒ်သိးလၢကမၢအီၣ်ဝဲဒၣ်ကျီၢ်လၢတၢ်ဖံးအီၣ်မၤအီၣ်လၢ ထဲဒၣ်လၢစ့ပူၤနီၤ. ဒူဖိသဝီဖိသ့ၣ်တဖၣ်န့ၣ်ဒီး အဝဲသူၣ်အီၣ်ဝဲဒၣ်ဘု မၤအီၣ်ဒၣ်လၢမုၢ်ဆ့ၣ်မုၢ်ဂီၤဒီး မၤအီၣ်ဘုမၤအီၣ်ဃုာ်မၤကန့ၣ်လီၤ. ဒီးသနာ်က့န့ၣ် လၢသဝီတဖျၢၣ်အပူၤန့ၣ်န့ၣ် ပှၤကိးဝဲဒၣ်ဖါတံၢ်အိၣ်တဂၤ ပှၤကိးလၢဖုလူၢ်ဖုလူၢ်နီၤ. ဒီးတၢ်လၢဖုလူၢ်တဂၤန့ၣ်ခီန့ၣ် ပှၤန့ၣ်အသးနံၣ်ဒုးကအိၣ်ဝဲဒၣ်လၢ 60 ဘျဲၣ်ဘျဲၣ်န့ၣ်, 65 66 ခိၣ်ဃၢၤဖဲန့ၣ်လီၤ ဖဲဆၢကတီၢ်အခါဖဲန့ၣ်မ့ၢ်နီၤ. ဒီးဖဲန့ၣ်ဘျီဒုန့ၣ်ဒီး တၢ်လၢဖုလူၢ်တဂၤန့ၣ်ခီဒုန့ၣ်န့ၣ် အဝဲအံၤန့ၣ် ဝါသနာ်ဘၣ်ဃးလၢတၢ်ဃုအီၣ်ဃးအီၣ်တၢ်လၢပှၢ်ဖးဒိၣ်ပူၤ တၢ်ဃုခးအီၣ်တၢ် ဒီးအဝဲန့ၣ်န့ၣ် ထီဘိဒီးထီဘိန့ၣ် ဖဲလၢဆၢကတီၢ်လၢအမ့ၢ်ချုး ဒီးလၢတၢ်ဖံးတၢ်မၤတအိၣ်ဘၣ်အဆၢကတီၢ်န့ၣ်န့ၣ် အဝဲန့ၣ်လဲၤလၢပှၢ်ဖးဒိၣ်ပူၤ လဲၤဃုအီၣ်ဃးအီၣ်တၢ် ဃုခးအီၣ် ဒ်သိးထိးမံၤဖိတၤဟိဖိတၢ်ဖိညီဖိနီၤ. ဒီးတၢ်ပကတဲလၢညါခီဒီးလၢကညီဒူသဝီလၢ ပကတဲလၢပှၢ်ပူၤသ့ၣ်တဖၣ် တၢ်ဖိတၢ်လံၤအဆၣ်ဖိကီၢ်ဖိသ့ၣ်တဖၣ်န့ၣ် ပှၤဃုအီၣ်ဃးအီၣ်ဘၣ်ညီယဲနၤ. ဒီးဖဲန့ၣ်ဘျီန့ၣ် ဘၣ်တနံၤတခီန့ၣ် ဖုလူၢ်န့ၣ် အဝဲဆိကမိၣ်လီၤဝဲဒၣ် တၢ်တနံၤညါအံၤဒုး မ့ၢ်ကဘၣ်လဲၤထီၣ်ညီလၢပှၢ်ပူၤတထံၣ်ဧါလၢတၢ်အံၤ, မ့ၢ်လဲၤထီၣ်လၢပှၢ်ပူၤဒုး ယကဘၣ်ကိးဃုာ်ဘၣ်ဒီးယသကိးတဂၤဒ်နၤ. ဒီးတၢ်လၢဖုလူၢ်ဟီဒီးပှၤန့ၣ် အတမၤသကိးအါဘၣ်ဘၣ်န့ၣ် အမၤသကိးဖိဖဲတဂၤလီၤ. အသကိးလၢအဲၣ်ဝဲတဂၤန့ၣ် စးထီၣ်လၢ သ့ၣ်ညါသ့ၣ်ခီလိာ်သးဟဲအိၣ်ဝဲဖဲဒူသဝီတဖျၢၣ်န့ၣ် အသကိးန့ၣ်အိၣ်တဂၤ ဒီးဖဲန့ၣ်ဘျီန့ၣ် ဖုလူၢ်န့ၣ် အဝဲမ့ၢ်ဟးတဘျီလၢ်လၢ်ခီဒ်န့ၣ် အဝဲကိးဒီးသကိးတဂၤန့ၣ်မးမးလီၤနၤ. ဒီးဖဲန့ၣ်ဘျီဒီး အဝဲအိၣ်လၢအဟံၣ်န့ၣ် အဝဲဆိကမိၣ်လီၤဝဲဒၣ်တၢ်အံၤဒုး ခဲမုၢ်ဆ့ၣ်တနံၤ ကဘၣ်လဲၤဃုအီၣ်ဃးအီၣ်ဝဲဒၣ်လၢပှၢ်ပူၤနီတထံၣ် ကလဲၤဟးဃုယီၢ်ဘၣ်ပှၢ်နီတထံၣ်နၤ. နာ်က့ဟီဒီး တချုးလဲၤဒံးဘၣ်ခီဒုး ကဘၣ်လဲၤဃီၤဘၣ်လၢယသကိးအိၣ်နီတဘျီနၤဧၢဒၣ်, ကလဲၤကးပၠးဝဲယသကိးဒ်မ့ၢ်ချုးဒီးမ့ၢ်ချုးမ့ၢ်ဒါဟီဒီး ကကိးပၠးဝဲနီၤ လဲၤပိာ်ယခံလၢပှၢ်ဖးဒိၣ်ပူၤနီတဝါ. ဒီးဖဲန့ၣ်ဘျီဒီးဖုလူၢ်န့ၣ် အဝဲအိၣ်လၢဟံၣ်ဒီး ဒ်သိးအဝဲဆိကမိၣ်အသိးန့ၣ် အဝဲတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နၤ. အဝဲတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်လီၤဒီး အဝဲစံၣ်လီၤလၢဟံၣ်ပူၤလီၤန့ၣ် လဲၤဝဲဒၣ်လၢအသကိးဟံၣ်န့ၣ်. အသကိးတဂၤန့ၣ် နာ်က့ဟီဒီး အမံၤဟီဒုးန့ၣ် ကိးဝဲဒၣ်လၢလုၢ်ဘီလုၢ်ဘီနီၤ. ပှၤကိးလၢဖးလုၢ်ဘီဖးလုၢ်ဘီ. ဒီးအဝဲလဲၤလၢအသကိးအိၣ်ဘျီဒီး အဝဲကိးသကိး လီၤဝဲလုၢ်ဘီ မၤဒုလီၤ, အီၣ်မ့ၤအီထံဝံၤလံဧါ တဟါညါအံၤ. ဒီးလုၢ်ဘီဒုးတဲန့ၢ်အီၤ အီၣ်မ့ၤအီထံဝံၤဒံးဝဲလဲၣ်, ခွါအဝဲလဲၤကုၢ်မံသွ့ဒီးဟဲက့ၤဃီၤတုၤတကၠိၢ်တလီၤဒံးလီၤမး, အိၣ်ဘှံးအိၣ်သါခဲန့ၣ်လဲၣ်. အါ နတၢ်အံၤဒုးနမၤဒီးမံသွ့တဝါန့ၣ်ဒုး နတၢ်အံၤဘၣ်ဂီၢ်ဝဲသၢ, တၢ်တတီၤညါဝဲတဲဝဲဆါမံသွ့ဂ့ၤမးဒီး ဖုလူၢ်အတဲန့ၢ်သကိးန့ၣ်. အါ သကိးဒုးတဲန့ၢ်အီၤ တၢ်လၢဝဲဆါမံသွ့မ့ၢ်အပှ့ၤဂ့ၤနာ်က့သ့ၣ် မၤမၤအီၣ်အီၣ်အီၣ်ဒီးဒံၣ်ဒီးဖိအံၤအီၣ်လၢယ့ၢ်လီၤနၤ, ကၢ်လီၤနတၢ်အံၤတၢ်အိၣ်သး, နပၢလီၤလၢတဟါညါအံၤ တၢ်ဂ့ၢ်လီၤဆီအိၣ်မံၤမံၤဟီ လုၢ်ဘီဒုးကးန့ၢ်အီၤ. ဒီးဖုလူၢ်ဟီဒုးဒီးတဲန့ၢ်ဝဲဒၣ်လုၢ်ဘီန့ၣ် ဆိကမိၣ်သး လုၢ်ဘီတၢ်အံၤမ့ၢ်အိၣ်ယၤအံၤ တၢ်ကၢၣ်တၢ်ကျူဒီးမ့ၢ်ချုးမ့ၢ်ဒၣ်ခဲမုၢ်ဆ့ၣ်နီၢ်တနံၤန့ၣ် နမၤချုးမၤဒၣ်မ့ၢ်သ့ဒုး မ့ၢ်အဲၣ်ဒိးမၢနလဲၤဘၣ်သကိးဒီးယၤလၢပှၢ်ပူၤနီတထံၣ်ဧါ, ဆိကမိၣ်သးတၢ်တတီၤညါကလဲၤဟးဃုယီၢ်ဝဲပှၢ်နီတထံၣ်ဧါနၤ, တအီၣ်ဝဲဒၣ်ဘၣ်ဖးယံာ်လံဒီး လုၢ်ဘီဒုးတဲန့ၢ်အီၤ, ဒီးတၢ်တတီၤညါ ယဘျါအ့ၣ်လၢာ်အံၤပဲာ်တီၤတခိၣ်အံၤ ယတမၤဘၣ်ဘျါအ့ၣ်ဒံးဘၣ်နၤ, အံၤတၢ်အံၤ မ့ၢ်လဲၤပိာ်နခံဒုး ယဘျါအ့ၣ်တအိၣ်လၢၤယဲလဲၣ်, လၢနဲနတၢ်မၤနပဲာ်တီၤခိၣ်န့ၣ် မ့ၢ်ဘျါအ့ၣ်အိၣ်ဒီဒူၣ်ယဲနၤန့ၣ်. ဒီးဖုလူၢ်အီၤဒုးတဲန့ၢ်အီၤ ဒီး ဘျါအ့ၣ်ဒုးအိၣ်မၤလၢၤဝဲလဲၣ်, ဘျါအ့ၣ်ဒုးယတိၢ်ပှၤဂၤအိၣ်ဒီဒူၣ်, နတၢ်မ့ၢ်တအိၣ်ဘၣ်နာ်က့သ့ၣ် လဲၤကၠီယတၢ်န့ၣ်. မ့မ့ၢ်ကန့ၣ်ခီဒီး အဝဲ လုၢ်ဘီဟီဒုးတဲန့ၢ်အီၤ ဒီးမ့ၢ်လဲၤဒီးလဲၤကၢ်, မ့ၢ်လဲၤဒီးဘၣ်မၢဝဲယဖိကျါအံၤကွၢ်န့ၢ်က့ၤဝဲယၤမံသွ့န့ၣ် လၢယမံသွ့တဖိန့ၣ် နတခိးကွၢ်ဘၣ်ဒုးတကဲလီၤဘၣ်နၤ. ဖုလုၢ်အီၤဒုးတဲန့ၢ်အီၤ တလိၣ်ဘၣ်ခွါ ပလဲၤထီၣ်မံနီၣ် တနၤခံနၤဒ်န့ၣ်ကဲလီၤ. ပမ့ၢ်လဲၤမံဘၣ်ခံနၤန့ၣ်, လဲၤမံဘၣ်ခံနၤ မ့တမ့ၢ်ဘၣ် လဲၤမံတနၤ လဲၤတုၤတၢတနၤန ကဘၣ်မၤခံနၤ ဖုလုၢ်အီၤတဲန့ၢ်အီၤ. လဲၤတုၤတၢတနၤဒီး ပမ့ၢ်အိၣ်ဘှံးပကွၢ်ဒံကွၢ်ကဒါဒီး မ့ၢ်ဘၣ်ဂီၢ်ဒီးမုၢ်ဆါခီပဟးဒီးတဝီလၢမုၢ်ဆ့ၣ်ထီၣ်, ဝံၤမးဒီးပမၤကဒီးတနၤလီၤ မုၢ်ဂီၤခီဂီၤဂီၤ ပဟဲက့ၤလီၤယၤန့ၣ်. လုၢ်ဘီဒီးတဲန့ၢ်အီၤ မ့ၢ်လဲၤဒီးလဲၤယၤ ခဲမုၢ်ဆ့ၣ်မးဒီး ယကလဲၤပိာ်ဆိဃီနၤသၢ ဖုလုၢ်. ဖဲန့ၣ်ဘျီဒီး ဖုလုၢ်အီၤဒုးတဲန့ၢ်အီၤ မ့မ့ၢ်ယၤန့ၣ် ခဲမုၢ်ဆ့ၣ်န့ၣ် လဲၤပိာ်ဆိယၤနီၤ ပှၤကိးလၢဖုလုၢ် ဖုလုၢ်နီၤ. ဒီးဖဲန့ၣ်ဘျီဒီး ဖုလုၢ်နာ်က့ အဝဲဟဲဃီၤလၢလုၢ်ဘီဝံၤလီၤဒုးဒီး အဝဲက့ၤဃီၤလၢဟံၣ်နၤ. ဒီးဖုလုၢ်ဒုး အဝဲက့ၤဃီၤတုၤလၢအဟံၣ်ဘျီန့ၣ်ဒီး အဝဲက့ၤထိးလီၤဝဲဒၣ်အကျိပဲာ်တီၤပျီလံနၤနီၤ. က့ၤထိးပျီလီၤဝဲဒၣ်အကျိပဲာ်တီၤပျီ မနုၤမတၤဝံၤလၢာ်ဘျီဒုးန့ၣ်ဒီး ဖဲန့ၣ်ဘျီဒုးန့ၣ်နီၤ အဝဲန့ၣ်ကတဲာ်ကတီၤလီၤဝဲဒၣ်မ့ၢ်အဘျါအ့ၣ်အမ့ၢ် အပှၤသၣ်အမၤပာ်ဝဲကကနးနးလီၤ ဖုလုၢ်ဒုး. မ့မ့ၢ်လၢလုၢ်ဘီဒုးဒီး တုၤလၢမုၢ်ဟါလီၤ အဝဲတဲန့ၢ်ဝဲဒၣ်အမါဒီးအဖိန့ၣ် အဖိအီၤဒုး အအိၣ်ခံဂၤနီၤ တၢ်လၢအဝဲလုၢ်ဘီန့ၣ် အဖိအိၣ်ဝဲဒၣ် အပိာ်မုၣ်တဂၤ အပိာ်ခွါတဂၤ အဒိၣ်တဂၤ အပိာ်ခွါ. ဖဲန့ၣ်ဘျီဒီး အဝဲတဲန့ၢ်အဖိခွါအဒိၣ်န့ၣ် ဖိခွါ ခဲမုၢ်ဆ့ၣ်တသီခံသီန့ၣ် နဘၣ်လဲၤကွၢ်န့ၢ်ပၢ်မံသွ့နီၤ. ပၢ်ကလဲၤထီၣ်ပိာ်နဖုလုၢ်ခံလၢပှၢ်ပူၤနီတထံၣ် ကလဲၤဃုအီၣ်ဃးအီၣ် ကလဲၤခးအီၣ်တၢ်. ဒီးဖဲန့ၣ်ဘျီဒုးန့ၣ်ဒီး အဝဲဒၣ်အဖိခွါဒုးဒီးတဲန့ၢ်အီၤ ယၤပၢ်မ့ၢ်လဲၤဒီးလဲၤ ကွၢ်လၢနၤ ယဒုးတၢ်န့ၣ်ဒုးတကျၢၤဘၣ်. ဒီးဖဲန့ၣ်ဘျီဒုးန့ၣ်ဒီး တုၤလၢအဝဲတဲဖိခွါဘျီဒီး မုၢ်ဆ့ၣ်ထီၣ်မုၢ်ဂီၤခီဂီၤဂီၤဘျီန့ၣ် လုၢ်ဘီန့ၣ် အဝဲဆၢထၢၣ်ကတဲာ်ကတီၤလီၤအကျိလံ. ကတဲာ်ကတီၤလီၤအကျိဘျီဒီး အဝဲဝံလီၤဒီး အကျိပဲာ်တီၤတခိၣ်ဒီး ခိၣ်မီၤဃီၤဘ့ၣ်ဘီၣ်တဘ့ၣ်ကၠီၤလီၤဒီး စၢၤတဖျၢၣ်လီၤန့ၣ် အဝဲတဲန့ၢ်အဖိမါ ကလဲၤဆိတၢ်လီၤနီၤ ကလဲၤဟးယုာ်ဖုလုၢ်နီတထံၣ်လၢပှၢ်ဖးဒိၣ်ပူၤ. ဒီးအမါဒုးတဲန့ၢ်အီၤ နလဲၤဒီးနလဲၤယၤ ကွၢ်လၢနၤ. ဒီးဖဲန့ၣ်ဘျီဒီး လုၢ်ဘီန့ၣ် အဝဲစံၣ်လီၤလၢဟံၣ်ပူၤလီၤ အဝဲလဲၤပိာ်ကၠိဝဲဒၣ်ဖုလုၢ်လၢဖုလုၢ်ဟံၣ်န့ၣ်. မ့မ့ၢ်လၢဖုလုၢ်ဒုးအိၣ်လၢဟံၣ်န့ၣ် တၢ်တဝီန့ၣ် ကတဲာ်ကတီၤတၢ်ဂီၤမး ဆံးတၢ်အိၣ်လၢဟံၣ်မဲာ်ညါန့ၣ် အီၣ်ဘၣ်ထံချီကၠါဃဲဃဲဃဲ အီၣ်ဘၣ်တဘျုး ဖၢမီၤခုၣ်ဘျၢ ဘျီဒီး အဝဲဆ့ၣ်နီၤအိၣ်ခိးဝဲဒၣ်လုၢ်ဘီလီၤဒီး လုၢ်ဘီဟဲပိာ်ကၠိအီၤ, ကၢ်လီၤဖုလုၢ်, ဝံၤလံဧါ, မ့ၢ်ဝံၤဒီးပဖျိးလီၤတၢ်တဝီညါ. ဒီးဖုလုၢ်အီၤဒုးတဲန့ၢ်အီၤ အိၣ်ခိးက့ၤနၤလဲၣ်လုၢ်ဘီ, ယဲဒၣ်ဝံၤလၢထးလၢမနၤကဟဲက့ၤန့ၣ် ကတဲာ်ကတီၤလီၤကျိပဲာ်တီၤဝံၤလၢာ်လံ. ဖျီနတဲလိၣ်ဘၣ်ဘျါအ့ၣ်မ့ၢ် ဘျါအ့ၣ်တအိၣ်ဘၣ်, ဘျါအ့ၣ်မ့ၢ်တအိၣ်ဘၣ်ဒီးန့ၣ် ဟံးဆိယတၢ်နလဲၤကၠီၤယတၢ်သ့ဒီး ဖုလုၢ်အီၤဒုးတဲန့ၢ်အီၤ. ဒီးဖဲန့ၣ်ဘျီဒီး ဖုလုၢ်အီၤဒုး တုၤလၢတဲလုၢ်ဘီယၤန့ၣ်ဘျီ လုၢ်ဘီတဲန့ၢ်အီၤ မ့ၢ်မၤဒ်န့ၣ်ဒုး ဘၣ်ဟံးဆိဘျါအ့ၣ်ဝဲ, ဝဲပဘျါအ့ၣ်တအိၣ်ဘၣ် လဲၤထီၣ်လၢပှၢ်ပူၤတယာ်တၢ်ဘၣ်နီတမံၤဝဲ လဲၤခးတၢ်တယာ်တဘၣ်ဘၣ်. ဖဲန့ၣ်ဘျီဒီး ဖုလုၢ်န့ၣ် ဟ့ၣ်လီၤဝဲဒၣ်လုၢ်ဘီအဘျါအ့ၣ် တနီၤလၢအတၢ်အိၣ်ဒီးန့ၣ်, တုၤလၢဟ့ၣ်လီၤဝဲဒၣ်ဝံၤလီၤဒီး ခံဂၤန့ၣ်တဲလီၤသးကဲ ပဒ်လီၤ မ့ၢ်ကန့ၣ်ခီဒီး ပကဖျိးလီၤတၢ်တဝီညါ. ဒီးဖဲန့ၣ် ဖုလုၢ်ဒီးလုၢ်ဘီန့ၣ် ပိာ်သးခံလဲၤထီၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ် သုသ့ၣ်လဲၤလီၤ. လဲၤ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 ဘျီန့ၣ် လဲၤတုၤလၢပှၢ်ပူၤတၢ် ပှၢ်ဖးဒိၣ်ဒုးလဲၤဝဲဒၣ်တၢ်ဒ့ၣ်စၢၤဘၣ်တကၠိယဲနီၤတၢ်န့ၣ်, လဲၤဝဲဒၣ်စးလီၤလၢဂီၤခီန့ၣ် အတၢ်တုၤဝဲဒၣ်လၢမုၢ်လီၤဘၣ် 4 နၣ်ရံၣ် 5 နၣ်ရံၣ်ညါ, တၢ်အဝဲသ့ၣ်လဲၤလၢပှၢ်ဖးဒိၣ်ပူၤတၢ်ဒ့ၣ်စၢၤယံၤနီၤ. ဒီးဖဲန့ၣ်ဘျီဒုန့ၣ်ဒီး သုသ့ၣ်လဲၤတုၤလၢပှၢ်ဖးဒိၣ်ပူၤတၢ်ဒ့ၣ်စၢၤယံၤဘျီဒု, ဒီးဖဲယၤန့ၣ်န့ၣ်နီၤ အကဲဝဲဒၣ် အသုသ့ၣ်ဆ့ၣ်နီၤအိၣ်ဘှံးဝဲဒၣ်လၢသ့ၣ်ထူၣ်ခီၣ်ထံးန့ၣ်, အသုသ့ၣ်ဆ့ၣ်နီၤအိၣ်ဝဲဒၣ်လၢသ့ၣ်ထူၣ်ခီၣ်ထံးဘျီဒီး ဖုလုၢ်တဲပှၢ် လုၢ်ဘီ ဘၣ်ဒီးဒုးတဟါညါ ပကဘၣ်ဆီလီၤညီပလီၢ်ဖဲလီၤဒီး, ပကဆီလီၤပလီၢ်ဖဲဘျီဒီး ပကမံဖဲလီၤ. နာ်က့တနၤညါဟီဒီး ပကဟးဆှၣ်ကွၢ်ဝဲနၤဒီးလၢပှၢ်ပူၤနီတထံၣ်နီၤ ပကဃုလံဒၣ်မ့ၢ်ပကထံၣ်တၢ်တမံၤမံၤယါ. ဒီးလုၢ်ဘီဒုးတဲ မ့ၢ်ဆီလီၤလီၢ်ဖဲဒီးဆီဒီးဆီယါ, ဝဲဒုး ပကဘၣ်အီၣ်မ့ၤအီထံ ပကဘၣ်ဖီမ့ၤဖီထံဝဲဒီး, ဖဲကၠီၤဒီးဘုသးမနုၤဒုး ပကဘၣ်အီၣ်မ့ၤအီထံဖဲလီၤ. ဖဲန့ၣ်ဘျီဒီး အသုသ့ၣ်ဆီလီၤလီၢ်ကျဲမနုၤမတၤဝံၤလီၤန့ၣ်နီၤ, လုၢ်ဘီန့ၣ် အဝဲလဲၤဒၢးန့ၢ်ဝဲဒၣ်ထံလၢထံဖိကျိပူၤန့ၣ် လဲၤဒၢးန့ၢ်ဝဲဒၣ်ထံ မ့မ့ၢ်လၢဖုလုၢ်အီၤဒီး မၤကဲၤလီၤမ့ၣ်အူဖးဆါကဖီလီၤမ့ၤနၤဧၢ, မၤကဲၤလီၤမ့ၣ်အူမနုၤမတၤနီၤ. ဒီးတုၤလၢမၤကဲၤလီၤမ့ၣ်အူဝံၤ အသုသ့ၣ်ဖီမ့ၤဖီထံဝံၤလီၤန့ၣ် တဲလီၤသး အီၣ်မ့ၤအီထံဝံၤဒုး ကဘၣ်ယီၢ်လီၤလၢပှၢ်ဖးဒိၣ်ပူၤနီတထံၣ်နၤ, တနၤညါကဘၣ်ဟးဆှၣ်ဟးကသုၣ်ဟးကသီဝဲပၠးနီတထံၣ် မ့ၢ်တၢ်အိၣ်သးကမၤသးဒ်လဲၣ်. ဒီးတုၤလၢအသုသ့ၣ်ခံဂၤအီၣ်မ့ၤဝံၤလီၤဒီး ပိာ်သးခံန့ၣ် ယီၢ်လီၤဒီးပဲာ်တီၤဂၤခိၣ်ဂၤခိၣ် ဟးလ့ဝဲဒၣ်ဒီးမ့ၣ်အူနီၤ. ဟးလ့ဝဲဒၣ်ဒီးဒၤမံန့ၣ် အဃုလ့ကွၢ်တၢ် သုခံဂၤန့ၣ် ဟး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 ဘျီဒီး အဝဲဒၣ်လုၢ်ဘီန့ၣ် လ့ဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်ခံန့ၣ် လ့ဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်ခံဘျီဒီး ကွၢ်လီၤဝဲဒၣ် ထံၣ်ဝဲဒၣ်လၢတၢ်မဲာ်ချံဂီၤဂီၤကပီၤခံတိၣ်နၤနီၤ. တုၤလၢအထံၣ်ဝဲဒၣ်တၢ်မဲာ်ချံဂီၤဂီၤကပီၤခံတိၣ်လီၤဒီး အတဲန့ၢ်ဖုလူၣ်န့ၣ်, ဖုလူၣ်, နကွၢ်ဝဲလၢ သ့ၣ်ဖးဒိၣ်ခံန့ၣ် တၢ်မဲာ်ချံကပီၤဂီၤဂီၤခံတိၣ်တခါ ယကွၢ်လီၤဂာ်မး တၢ်ပျိးမဲာ်အီၤဧါ. ဒီးဖုလူၣ်အီၤဒီးကွၢ်လီၤ ဘၣ်ဒီးအမဲာ်ချံဒုးလီၤဂာ်တၢ်ပျိးမဲာ်နၤ မဲာ်ချံဂီၤကၠီၣ်တဒၣ်န့ၣ်. ဒီးဖဲန့ၣ်ဘျီဒီး အဝဲဒၣ် ဖုလူၣ်အီၤဒုးန့ၣ် အတဲန့ၢ် လုၢ်ဘီန့ၣ်, ယီၤနဒၤမံလၢ ယခီလ့နၤဒံး, ယလ့နၤဒၤမံခံဖျၢၣ်, နခးနၤထံၣ်န့ၣ်မၤသး နညါဘီၣ်ယၤ နကွၢ်တၢ်မုၢ်နၤဟီ နမဲာ်ချံဖျါရှဲတစဲး, မ့ၢ်ဖုဒုးမၤသးကွၢ်ဘၣ်ယိၣ်ခဲမုၢ်ကကတလ့တပျၢ်ဒီး. ဒီးဖဲန့ၣ်ဘျီဒီးဖုလူၣ်န့ၣ် လ့လီၤန့ၢ်ဝဲဒၣ် လုၢ်ဘီဒၤမံန့ၣ်, ဒီးလုၢ်ဘီနၤအံၤသ့ၣ်မၤလီၤဒီးပဲာ်တီၤတခိၣ်န့ၣ် ဆဲးလီၤဝဲလိၤလိၤဝဲဒၣ်တၢ်ပျိးမဲာ်တဒုန့ၣ် အမဲာ်ချံခံတိၣ်ကဆိးန့ၣ်နီၤ. လၢဆဲးဝဲလိၤလိၤလံဧါဘျီန့ၣ် တၢခံသၢန့ၣ် ခွဲးလီၤဝဲဒၣ်ပဲာ်တီၤခိၣ်န့ၣ် တၢ်ပိၢ်လီၤဖးဒ်အီၤန့ၣ် တၢ်ဘၣ်ဝဲဒၣ်တီတီတၢ်ပျိးမဲာ်တဒုန့ၣ် မဲာ်ချံခံတိၣ်ကဆိးန့ၣ် တၢ်ပျိးမဲာ်တဒုန့ၣ် အိၣ်လၢသ့ၣ်ခံန့ၣ် လီၤတဲာ်ဝဲဒၣ်လၢသ့ၣ်ထူၣ်ခီၣ်ထံးသီမးပူၤကျါ, တုၤလၢလီၤတဲာ်ပူၤတထံၣ်ဃီဒီး ဖုလူၣ်တဲ ဝ့ၢ်ဝ့ၢ်ဝ့ၢ် လီၤတဲာ်လံ လီၤတဲာ်လံ လဲၤထၢလဲၤထၢလဲၤထၢမ့ၢ်ချ့ ကကံၣ်ဒီး. ဖဲန့ၣ်ဘျီဒီးဖုလူၣ်ဒီးလုၢ်ဘီန့ၣ် ကွၢ်လီၤတၢ်အဖိ လဲၤထၢဝဲဒၣ်တၢ်ပျိးမဲာ်တဒုန့ၣ်နီၤ. လၢလဲၤကလူၤကွၢ်ဝဲတထံၣ်ဃီဒီး တၢ်ပျိးမဲာ်တဒုန့ၣ် လီၤတဲာ်ဖဲသ့ၣ်ထူၣ်ခီၣ်ထံးန့ၣ် အိၣ်ဖဲသ့ၣ်ထူၣ်ခီၣ်ထံးန့ၣ် ဟိဒုးဟိဒံးတစဲးတမှဲးနီၤ ဟိဒံးထီၣ်နဲၣ်ထီၣ်နဲၣ်. သနာ်က့ဃီဒုးတမ့ၢ်လၢကံၣ်န့ၢ်လၢၤဘၣ် တၢ်ဘၣ်တီတီမဲာ်ချံခံတိၣ်ကဆိးန့ၣ် ခိၣ်သၣ်ဃံဖျိးပြၢသၣ်ဒီးဘၣ်ဒီးပှၤသၣ်ဒံးဃီ. ဒီးဖဲန့ၣ်ဘျီဒီး ဖုလူၣ်အီၤဒုးတဲ ကဲလီၤလံ လုၢ်ဘီ, တဟါညါဒုး န့ၢ်အီၤတၢ်ဆိၣ်ဂ့ၤဆိၣ်ဝါတပစၢ်ဒီးလံ. ဟးတဟါညါဒုးကဲလီၤလံ ဘၣ်ဒီးဒုး ပကဘၣ်မၤတၢ်လၢခဲမုၢ်ဆ့ၣ်မးနံၤညါသၢ, ခဲမုၢ်ဆ့ၣ်တနံၤမးမုၢ်ဆါခီ ပကဟးဝဲမိၢ်မိၢ်နီၢ်နီၢ် ပကထီၣ်ယီၢ်ဝဲလၢပှၢ်ဖးဒိၣ်ဖးယီၤဒံး. တနၤညါဒုးမၤဆိဖဲတၢ်တဒုကဲလီၤနၤ. ဒီးလုၢ်ဘီဒုးဒီးတဲန့ၢ်ဖုလူၣ်န့ၣ် မ့ၢ်မၤဆိပှဲၤဒီးမၤဆိပှဲၤယၤ, မၤဆိပှဲၤဒီးမၤဆိ. ဒီးဖဲန့ၣ်ဘျီဒီးသုခံဂၤန့ၣ် ကၠီၤလီၤဝဲဒၣ်ဒီးတၢ်ပျိးမဲာ်တဒုလီၤက့ၤဝဲဒၣ်လၢအလီၢ်မံလီၢ်ဒါ, က့ၤတုၤလၢလီၢ်မံလီၢ်ဒါလီၤဒီး သုသ့ၣ်ဃိဝဲဒၣ်တၢ်ပျိးမဲာ်တဒုန့ၣ် ဃိဝဲဝံၤလီၤဒီးဒီးလီၤဝဲ မၤကဲလီၤမ့ၢ်လီၤ ကျီလီၤဝဲဒၣ်ဝၣ်က့မနုၤမတၤကါ သၣ်ဃ့လီၤဝဲဒၣ်ဃဲဃဲဃဲ. ဒီးတုၤလၢသုသ့ၣ်သၣ်ဃ့လီၤဝဲဒၣ်တၢ်ပျိးမဲာ်တဒုန့ၣ်ဝံၤလီၤဒီး သုဒီသကိးခံဂၤန့ၣ် မံနီၤဝဲဒၣ်ဖဲမ့ၣ်အူပူၣ်ထံးန့ၣ်. တုၤလၢမံနီၤဝဲဒၣ်ဖဲမ့ၣ်အူပူၣ်ထံး တၢ်ဆၢကတီၢ်ဘၣ်မုၢ်နၤယီၤလီၤဒီး သုသ့ၣ်မံမံမံတုၤလၢမုၢ်ဆ့ၣ်ထီၣ်ဂီၤခီလီၤန့ၣ် ဖုလူၣ်ဒီးလုၢ်ဘီဒီးဟိးဆၢထၢၣ်လံနၤဧၢ, တၢ်တဝီညါဒီး ဖုလူၣ်ဒီးတဲဘၣ်န့ၢ်လုၢ်ဘီန့ၣ်, လုၢ်ဘီ တၢ်တနံၤညါဒီး ပကပၢၤမိၢ်မိၢ်နီၢ်နီၢ်လီၤနၤ မုၢ်ဆါခီဒီး ပကဟးယီၢ်ပှၢ်နီၣ်ဒီတနံၤလံ မ့ၢ်တၢ်အိၣ်သးကမၤသးဒ်လဲၣ်နၤ. ဒီးလုၢ်ဘီဒုးတဲန့ၢ်အီၤ, ဒီးဟဲတုၤလံဒုးဘၣ်ယီၢ်ဝဲသ့ၣ် ဝဲနာ်က့သ့ၣ် ပဟဲလၢပကဟးယီၢ်ပှၢ်ဂီၤအံၤလီၤဒီး, ဒီးဖဲန့ၣ်ဘျီဒီးတုၤလၢမုၢ်ဟဲထီၣ်သုသ့ၣ်ဖီမ့ၤဖီထံအီၣ်မ့ၤအီထံဝံၤလီၤဒီး, ဖဲန့ၣ်ဘျီန့ၣ် ဖုလူၣ်ဒီးလုၢ်ဘီန့ၣ် ပိာ်အီၣ်သးခံယီၤလီၤဒီး ပဲာ်တီၤဂၤခိၣ်ဂၤခိၣ် ထီၣ်ဝဲဒၣ်လၢပှၢ်ဖးဒိၣ် ဟးဃီၤလီၤဝဲဒၣ်တြူာ်ပူၤဧါ မ့ၢ်တၢ်လူၢ်ကပၤမနုၤမတၤနီၤ. အသုသ့ၣ်ဟးဃီၤဟးဃီၤဝဲဒၣ်ခံဂၤဘျီဒုန့ၣ်ဒီး အဝဲဒၣ် ဖုလူၣ်ဒီးလုၢ်ဘီန့ၣ်တဲလီၤသး, အဝဲဖုလူၣ်န့ၣ်တဲဘၣ်န့ၢ်လုၢ်ဘီ, လုၢ်ဘီ, အဝဲ ဘၣ်ဒီးဒုးပပိာ်သးခံခံဂၤဒီး ပကဘၣ်ခွဲးလီၤသးနၤ, ပဟးပိာ်သးခံခံဂၤဒုးကဲလီၤဘၣ်နဲ နမၤနၤလၢအစ့ၣ်တပၤ ယဲယကမၤလၢအထွဲတပၤ, ပဃီၤထီၣ်ဒ်ဒ်သိးသိး ပထီၣ်ဃီၤခံဂၤယါန့ၣ်, ပိာ်သးခံဘိးကးတံၢ်ယၤတကဲထီၣ်ဘၣ်. ဒီးလုၢ်ဘီဒုးတဲန့ၢ်ဖုလူၣ်န့ၣ် ဒီးကွၢ်လၢနၤယါ ဖါတံၢ် နမ့ၢ်ထီၣ်လၢန့ၣ်တပၤဒီး ယကထီၣ်လၢတပၤ ယၤနာ်က့သ့ၣ် ယကဃီၤလၢတပၤလီၤ. ဒီးဖဲန့ၣ်ဘျီဒီး လုၢ်ဘီဒုးထီၣ်ဃီၤလၢအစ့ၣ်တပၤ ဖုလူၣ်အီၤဒုးထီၣ်ဝဲလၢအထွဲတပၤန့ၣ်, ထီၣ်ဝဲလၢအထွဲတပၤဘျီဒုန့ၣ်ဒီး ဖဲန့ၣ်ဘျီန့ၣ် အသုသ့ၣ်ဃီၤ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 ဘျီန့ၣ်ဒီး တၢ်န့ၣ်တၢ်ကဲထီၣ်သးဒ်လဲၣ်တသ့ၣ်ညါဘၣ်နီၤ, တၢ်လၢပှၢ်ဖးဒိၣ်တမံၤ တၢ်ကဲထီၣ်သးလၢနၢ်စံၣ်နၢ်စိၤဒ်သိး ပကတဲလၢတဂ့ၤတဝါဘၣ်န့ၣ် အကဲထီၣ်သးသ့နၤ. ဒီးဖဲန့ၣ်ဘျီဒုန့ၣ်ဒီး လၢလုၢ်ဘီန့ၣ် အဝဲလဲၤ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 ဘျီဒုန့ၣ်ဒီး ဖဲန့ၣ်ဘျီန့ၣ် အကွၢ်ဝဲဒၣ်လၢ သ့ၣ်ထူၣ်ချၢန့ၣ် အထံၣ်ဝဲဒၣ်လၢဘီၣ်သိၣ်တဒုနၤနီၤ. အထံၣ်ဝဲဒၣ်လၢဘီၣ်သိၣ်တဒုန့ၣ် ကၢ်လဲၣ်တသ့ၣ်ညါဘၣ် အကွၢ်ဝဲဒၣ်န့ၣ် အနီၢ်ကီၢ်ကၢ်န့ၣ်န့ၣ် တၢ်န့ၣ် ဖုလူၣ်လီၤ. ဒီးဖုလူၣ်အီၤန့ၣ် အိၣ်ဝဲဒၣ်တီတီဖဲသ့ၣ်ထူၣ်ချၢန့ၣ်, ဒီးလၢမ့မ့ၢ်လၢလုၢ်ဘီန့ၣ် အကွၢ်ဒၣ်လၢအမဲာ်ချံန့ၣ် အကွၢ်ဝဲဒၣ်ဖုလူၣ်န့ၣ် အတၢ်ဖျါလၢဘီၣ်သိၣ်နၤ. ဒီးဖဲန့ၣ်ဘျီဒုန့ၣ်ဒီး လုၢ်ဘီန့ၣ်ဒ် အတၢ်ကွၢ်ဖျါဝဲဒၣ်ဘီၣ်သိၣ်တဒုန့ၣ် အသိးန့ၣ် အဝဲပာ်လီၤသးလၢ ဝံၣ် ဝံၣ်တၢ်တဒုဘီၣ်သိၣ်မုၢ်တၢ်အံၤ, ဘီၣ်သိၣ်ဒု ဟးလၢပှၢ်ပူၤတထံၣ်နီခဲနီခီဒီး ဘီၣ်သိၣ်တဒုခိၣ်တိၤလိၤလၢယအိၣ်လီၤလၢကဟဲအ့ၣ်ယၤမုၢ်. ဒီးဖဲန့ၣ်ဘျီဒီး လုၢ်ဘီန့ၣ် အဝဲ ခွဲးလီၤဝဲဒၣ်အကျိ အတၢ်ဆဲးထီၣ်န့ၣ် အပဲာ်တီၤတခိၣ်အတၢ်ဆဲးထီၣ်န့ၣ်, ဘျီအဝဲဆဲးဝဲဒၣ်လိၤလိၤဝဲဒၣ်ဘီၣ်သိၣ်တဒုန့ၣ် အခိၣ်သၣ်ဃံန့ၣ်လီၤ. ဒီးမ့မ့ၢ်လၢဖိလူၢ်အီၤဒီး အဝဲဟးဟးဟးဘျီဒီး ဆ့ၣ်နီၤအိၣ်ဝဲဒၣ်လၢသ့ၣ်ထူၣ်ကပၤန့ၣ်ဒီး ဆိကမိၣ်သးကွၢ်ကၠူၣ်ကွၢ်လ့ၤဒၣ်မ့ၢ် ဘျီဒ်သိးအထံၣ်တၢ်တမံၤမံၤနၤဒၣ်လၢဖိလူၢ်န့ၣ်, သနာ်က့ခီန့ၣ် မ့မ့ၢ်လၢလုၢ်ဘီန့ၣ် အဝဲထီၣ်ဝဲဒၣ်လၢစ့ၣ်တပၤန့ၣ် ကွၢ်ကၠိဝဲဒၣ်လၢအယံၤ ကွၢ်ကၠိဖုလူၢ်ဖျါန့ၣ် ကွၢ်ဝဲဒၣ်ဖုလူၢ်န့ၣ် အတၢ်လီၤဂာ်ဒ်သိးလၢဘီသိၣ် ဒီးဖဲန့ၣ်ဘျီန့ၣ် လုၢ်ဘီန့ၣ် အဝဲဆ့ဝဲဒၣ်အကျိခိၣ်လိၤလိၤဝဲဒၣ်ဒီးဖုလူၢ်အအိၣ်န့ၣ်နီၤ, ဒီးလၢအတၢ်ကွၢ်န့ၣ် ကွၢ်ဝဲဒၣ်ဖျါဘီၣ်သိၣ်, ဒီးကွၢ်ဝဲဒၣ်လိၤလိၤထံဃီတၢခံသၢန့ၣ် လုၢ်ဘီပျၢ်တံၢ်ဝဲဒၣ်ဒီးပဲာ်တီၤဒီးပှၤသၣ်န့ၣ် ခးဝဲ ပကတဲဒီးခးဝဲဖုလူၢ်န့ၣ်, လၢအမဲာ်ချံအီၤဒီးကွၢ်ဝဲဖျါဝဲဘီၣ်သိၣ်န့ၣ် ခးဝဲဘီၣ်သိၣ်န့ၣ်နီၤ, ဒီးခးဝဲထံဃီန့ၣ် တၢခံသၢလၢပဲာ်တီၤပိၢ်လီၢ်ဖးထံဃီန့ၣ် ဘၣ်ဝဲဒၣ်ဖုလူၢ်န့ၣ် ဖုလူၢ်ရံးပၢလၢသ့ၣ်ထူၣ်ဃီထံး, တုၤလၢအတၢ်ပိၢ်လီၤဝံၤအတၢ်ရံးထံဃီန့ၣ် လုၢ်ဘီန့ၣ်ကွၢ်က့ၤဝဲဒၣ် ဒီးတၢ်တခါတမ့ၢ်လၢဘီၣ်သိၣ်လၢၤမး အကဲထီၣ်က့ၤလၢပှၤခူပှၤကညီမး ကၢ်လီၤကွဲးလီၤတၢ်ခါကဲထီၣ်သး, ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် လုၢ်ဘီန့ၣ် အဝဲလဲၤစံၣ်အီၤဝဲဒၣ်ကပျၢ်ကယၢ်န့ၣ် လဲၤစံၣ်ဃီၤဝဲဒၣ်လီၤဒီးကွၢ်ဝဲဒၣ် အတၢ်ဘၣ်လၢဖုလူၢ်အီၤ, တုၤလၢအတၢ်ဘၣ်လၢဖုလူၢ်ဘျီန့ၣ်ဒီး ဖုလူၢ်န့ၣ်သွံၣ်လီၤပှီၤယုၢ်ဝဲဒၣ်တၢ်ဘၣ်တီတီအသးနါပှၢ်န့ၣ်, ဒီးဖဲန့ၣ်ဘျီဒုန့ၣ်ယါ မ့ၢ်လုၢ်ဘီဒုဒီး အဝဲမၤတဘၣ်လၢၤဘၣ်နၤ ကွၢ်ဝဲဒၣ်ဒီးတၢ်အဲၣ်ခးဘၣ်လၢဖုလူၢ်မး ဒီးဖုလူၢ်န့ၣ် အဝဲရံးဖဲန့ၣ်ဘျီဃီလီၤ သွံၣ်လီၤပှီၤယုၢ်, တဖျါညါန့ၣ်ဘျီဒုန့ၣ်ယါနီၤ, မ့မ့ၢ်လၢ လုၢ်ဘီန့ၣ်ဒီးကွၢ်ဝဲဒၣ်ကိးဒၣ်ဖုလူၢ်န့ၣ် နာ်က့သ့ၣ်အတၢ်တဟူလၢၤဘၣ်, ဒီးဖဲန့ၣ်ဘျီဒုန့ၣ်ဒီး လုၢ်ဘီန့ၣ် အဝဲသးတနီၤနီၤနီၤ တၢ်အံၤ ယခးသံဘၣ်က့ၤဖုလူၢ်လံမး ခဲမုၢ်ကဝၤကဆိကမိၣ်လၢယကူၣ်သံဖုလူၢ်လီၤ တၢ်အံၤ တၢ်အံၤ, ပှၤမ့ၢ်သံကွၢ်ယၤဒုးမ့ၢ်ယကဘၣ်မၤဒ်လဲၣ်နီၤ, ဒီးဖဲန့ၣ်ဘျီန့ၣ်ဒီး မ့မ့ၢ်လၢလုၢ်ဘီန့ၣ် အဝဲသးပူၤန့ၣ် ပှဲၤဒီးတၢ်ဘၣ်ယိၣ်ဘၣ်ဘှီတၢ်သူၣ်ကိၢ်သးဝးလီၤနၤ တဖျါညါန့ၣ်, ဒီးဖဲန့ၣ်ဘျီဒီး အဝဲမၤတဘၣ်ဘၣ်န့ၣ် အဝဲယီၤလီၤဝဲဒၣ်ဖုလူၢ်န့ၣ်, အယီၤလီၤဝဲဒၣ်ဖုလူၢ်ဘျီဒီး မ့မ့ၢ်လၢ ဖုလူၢ်အကျိတခိၣ်န့ၣ်ခီဒုန့ၣ်န့ၣ် အဝဲဒၣ်လုၢ်ဘီန့ၣ်ကွၢ်ဝဲဒၣ် ဒီးတၢ်အံၤအိၣ်တီၢ်က့ၤလၢဖုလူၢ်အကျိတခိၣ်ဒီးတၢ်အံၤ, ဒီးဖဲန့ၣ်ဘျီဒီး လုၢ်ဘီန့ၣ် အဝဲဟံးလီၤဝဲဒၣ်ဖုလူၢ်အကျိတခိၣ်ပဲာ်တီၤတခိၣ်န့ၣ်နီၤ, ဟံးလီၤဝဲဒၣ်ဖုလူၢ်ပဲာ်တီၤတခိၣ်န့ၣ်ဘျီဒီး မ့မ့ၢ်ဖုလူၢ်ပဲာ်တီၤတခိၣ်န့ၣ်ဒီး ဖုလူၢ်တခးဘၣ်နီတထံၣ်ဒံးဘၣ် စးလီၤလၢတံၤလီၤဝဲဒၣ်ဘျါအ့ၣ်ပှၤသၣ်ဝံၤန့ၣ်, တဖျါညါန့ၣ်ဘျီန့ၣ် လုၢ်ဘီန့ၣ် ဝဲယီၤလီၤဝဲဒၣ်ဖုလူၢ်အကၠိတကျီ, မ့မ့ၢ်လၢအစုပံပၢ်ခိၣ်လၢထွဲတပၤဒီးဝံအကစၢ်ကျိ, လၢစ့တပၤဒီးဝံဝဲဖုလူၢ်ကျိ, ဒီးဖဲန့ၣ်ဘျီဒီး အဝဲယီၤလီၤဒီးဖုလူၢ်န့ၣ် ဟဲက့ၤလီၤနၤ, ဒီးလုၢ်ဘီန့ၣ် အဝဲယီၤဝဲဒၣ်ဒီးဖုလူၢ်လီၤန့ၣ် အဝဲဟဲက့ၤဟဲက့ၤတၢ်ဒ့ၣ်စၢၤဟီဒုဒီးယံၤနီၤ တၢ်ကိးမုၢ်ဆါခီဘျီန့ၣ် ဟဲက့ၤကသါဃိကသါဃဲးနၤ, ဟဲက့ၤလၢကျဲန့ၣ်လီၤဘှံးဧါနီၤ ကပၢၤဆူကနၣ်ဆူ, မ့မ့ၢ်လၢအမိၢ်ပှၢ်လိၤအီၤဒီးဖုလူၢ်အသွံၣ်န့ၣ် လီၤယွၤလီၤဒီးဘၣ်အၢဝဲဒၣ်အီၤဒီတဂၤန့ၣ်ဒီး ဆ့ကၤလိၤန့ၣ် ပံပၢ်ခိၣ်သ့ၣ်တဖၣ်န့ၣ် ဒီးပကတဲ လုၢ်ဘီန့ၣ် အဝဲဟဲက့ၤဟဲက့ၤဟဲက့ၤယီၤဒၣ်ဖုလူၢ်ဘျီဒီး အဝဲတူၢ်ဘၣ်လၢလီၤဘှံးဘၣ်သးအီထံနီၤ တၢ်အံၤဒီးတတိၤထံကျိနီတဘိလဲၣ်နၤ, ဒီးအဝဲဟဲက့ၤဟဲက့ၤဟဲက့ၤဘျီဒီး လုၢ်ဘီန့ၣ် အဝဲတူၢ်ဘၣ်လၢလီၤဘှံးဒိၣ်တလၢဘျီန့ၣ် နၤတၢ်အံၤ ပှၤဘၣ်ဒီးဒုးကဘၣ်အိၣ်ဘှံးဆိနီတထံၣ်နၤနီၤတၢ်အံၤ, ဒီးဖဲန့ၣ်ဘျီဒီးလုၢ်ဘီန့ၣ် အဝဲပာ်လီၤက့ၤဝဲဒၣ်ဖုလူၢ်တီတီဖဲသ့ၣ်ထူၣ်ခီၣ်ထံးန့ၣ်, ဒီးပာ်လီၤဝဲဒၣ်ဖုလူၢ်ဖဲသ့ၣ်ထူၣ်ခီၣ်ထံးဘျီဒီး လုၢ်ဘီန့ၣ် အဝဲဟးလူၤကွၢ်ကဒံကွၢ်ကဒါတၢ်အံၤ မ့ၢ်တၢ်လီၢ်တတီၤအံၤ အိၣ်ဘူးဒီးထံဖိကျိနီတဘိဘိဧါနၤ, မ့ၢ်အိၣ်ဘူးဒီးထံဖိကျိတဘိဘိဒီး ကလဲၤစံၣ်လီၤအီၣ်ဘၣ်ထံဒံး ဒီးလုၢ်ဘီန့ၣ်ဒီး အဝဲဟးလူၤဃုကွၢ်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 လီၤဒီး ကနၣ်ဒံကနၣ်ဒါကွၢ်ဝဲဒၣ်လၢတြီန့ၣ် ထံၣ်ဝဲဒၣ်ထံဖိကျိဟဲလီၤဆ့ကီးဖိတဘိနၤနီၤ, ဒီးဖဲန့ၣ်ဘျီဒုဒီး လုၢ်ဘီန့ၣ်ကွၢ်ဝဲဒၣ် ထံဖိကျိယွၤလီၤလၢန့ၣ်တဘိမးနၤ တၢ်အံၤဘၣ်လဲၤစံၣ်လီၤအီၣ်ညီထံဒံးဧါဒုနၤ လီၤဘှံးတၢ်ဒုဒီး ဟဲက့ၤယီၤပသ့ၣ်တၢ်တခါထံၣ် ဒီးတၢ်ကိၢ်ဆါပၠးဒီးကပၢၤဆူယၤဘၣ် ယီၤပၠးတၢ်နီၤ, ဒီးလုၢ်ဘီန့ၣ် အဝဲသူၣ်တမုာ်သးတမုာ် သူၣ်တနီၤသးတနီၤလဲၤကူလီၤ ဒီးလီၤဘှံးဒိၣ်ဒိၣ်က့လီၤနၤ, ဒီးဖဲန့ၣ်ဘျီဒီး အကွၢ်ဃီၤဝဲဒၣ်လၢဖုလူၢ်ကၠိဒီးတၢ်အံၤ ကမ့ၢ်လဲၤလီၤယီၤဝဲလၢတြီပူၤဒီး ယီၤဝဲတၢ်ယၤ ဒီးကွၢ်ဝဲဒၣ်ဒီးတၢ်အံၤမ့ၢ်ပာ်တီၢ်လၢပှၢ်ပူၤဒီး မ့ၢ်ပာ်တီၢ်ဘူးယၤနၤ, ဖဲန့ၣ်ဘျီဒီး လုၢ်ဘီန့ၣ် ဆိကမိၣ်လီၤလၢသးပာ်တီၢ်ညီတကၠိၢ်ဖိလီၤ ဘၣ်နီတမံၤက့ပၠးလဲၣ် လဲၤစံၣ်လီၤအီၣ်ညီထံတကၠိၢ်ဖိလဲၣ်, ဒီးဖဲန့ၣ်ဘျီဒုန့ၣ်ဒီး လုၢ်ဘီန့ၣ် ဝဲပာ်တီၢ်ဝဲဒၣ်ဖုလူၢ်ဖဲသ့ၣ်ဖးဒိၣ်တထူၣ်ခီၣ်ထံးန့ၣ် မ့မ့ၢ်လၢဝဲဒီးဝံဝဲဒၣ်ဒီးအကျိတခိၣ်ဒီးဖုလူၢ်ကျိတခိၣ်န့ၣ် လဲၤစံၣ်လီၤဝဲဒၣ်လၢထံဖိကျိန့ၣ်, ဒီးထံဖိကျိဒီးအပာ်တီၢ်ဝဲဒၣ်ဖုလူၢ်လီၢ်န့ၣ် တမ့ၢ်တၢ်ယံာ်ဒီးယံာ်ဘၣ်နီၤ အိၣ်ဒၣ်တစဲးဖိယံာ်လီၤ လဲၤဒၣ်တၢ်ဘိၣ်ဘိၣ်ဖိလီၤ. ဒီးလုၢ်ဘီန့ၣ် အဝဲလဲၤစံၣ်လီၤဝဲဒၣ်လၢထံကျိဒီး လဲၤစံၣ်လီၤကရီကဒါဘျီဒီး သ့ၣ်စုသ့ၣ်ခီပျၢ်မဲာ်ပျၢ်နါမနုၤမတၤဝံၤဘျီဒုန့ၣ်ဒီး အဝဲအီထံနီၤ, အီထံဝံၤဘျီဒုန့ၣ် အဝဲဟဲက့ၤထီၣ်အံၤလီၤနၤ. ဒီးအဝဲဒၣ်လုၢ်ဘီန့ၣ် အဝဲဟဲက့ၤထီၣ်ဘျီဒုဒီး ဟဲက့ၤထီၣ်တုၤလၢတၢ်ဖီခိၣ်လီၤန့ၣ် အဝဲထံၣ်ဝဲဒၣ်လၢဖုလူၢ်တဂၤန့ၣ် တၢ်ဟိးဆၢထၢၣ်ဆ့ၣ်နီၤဝဲဒၣ်မူနီၢ်ဃဲး ဒီးလုၢ်ဘီန့ၣ် တုၤလၢအဝဲထံၣ်ဝဲဒၣ်ဖုလူၢ်အတၢ်ဟိးဆၢထၢၣ်ဆ့ၣ်နီၤဃဲးလီၤဒုန့ၣ် အဝဲဖုးဘၣ်သး, အဝဲစံးဝဲဒၣ်ဖုလူၢ်, ဒီးဖုလူၢ်, နတၢ်အံၤဒ်လဲၣ်, နမၤလၢဆ့ၣ်နီၤ, ဖဲမုၢ်ဂၤဒီးယဆိကမိၣ်သးနသံဒီးယခးဘၣ်နၤဒီးကျိန့ၣ်. ဒီးဖဲန့ၣ်ဘျီန့ၣ် ဖုလူၢ်န့ၣ်တဲဘၣ်န့ၢ်ဝဲဒၣ်လုၢ်ဘီန့ၣ်, မၤန့ၢ်ယၤထါ, မၤန့ၢ်ယၤထါ, နမ့ၢ်တမၤန့ၢ်ယၤထါဘၣ်ဒုးတန့ၢ်ဘၣ်. ပှ့ၢ်ဖဲန့ၣ်ဘျီန့ၣ် လူၢ်ဘီန့ၣ် အဝဲကွၢ်ဃီၤဝဲဒၣ်ဖုလူၢ်တဂၤ တဲဒၣ်တဒ်သိးလၢညါလၢၤမုၢ်. ဒီးဖဲန့ၣ်ဘျီဒုးန့ၣ်န့ၣ် လူၢ်ဘီဒုးသ့ၣ်ညါလံနီၤ, ဖုလူၢ်ဒုးကဘၣ်မ့ၢ်လၢတၢ်တဝံတၢ်တနၢ်တဖိးအနုလီၤတခါခါလီၤ. ဒီးဖဲန့ၣ်ဘျီဒုးန့ၣ်ဒီး လူၢ်ဘီန့ၣ် အဝဲကွၢ်ဃီၤဝဲဒၣ်ဖုလူၢ်န့ၣ်, ဟ့ဒီးတၢ်အံၤ ပှၤတဂၤတဲဒၣ်တဒ်သိးလၢညါလၢၤမုၢ်. ဒီးလူၢ်ဘီနာ်က့သ့ၣ် အဝဲထုးလီၤဝဲဒၣ်ကျိလီၤ, အဝဲခးဝဲဒၣ်ဖုလူၢ်န့ၣ်, ခးဝဲဒၣ်ဖုလူၢ်ဒီးအတၢ်တထီၣ်နီတမံၤဒီး အကျိတခိၣ်န့ၣ်တၢ် အခးသံဘၣ်ဖုလူၢ်ဝံၤန့ၣ် အတက့ၤပၢနုာ်လၢအဝဲဘျါအံၤ. ဒီးဖဲန့ၣ်ဘျီဒီး တဟံၣ်သၢကဘျၣ်ကယၣ်လီၤဒီး အဝဲထုးဒီးဝဲဒၣ်လၢဖုလူၢ်ကျိတခိၣ်န့ၣ်, ဝဲခးတံၢ်ဒၣ်ဝဲဖုလူၢ်သးနၢပှၢ်န့ၣ် တၢ်အံၤလၢ တဖျါညါဒ်ကီး ဖုလူၢ်ရ့ကွံာ်ပၢနီၤနီၤ, ဖုလူၢ်ရ့ကွံာ်ပၢဒ်ကီး ဝဲလဲၤကွၢ်ဒၣ်ဝဲ, ဟ့ၣ်အံၤတၢ်အံၤ, တၢ်ကဲထီၣ်သးဟးလီၤပျံၤလီၤဖုးမုၢ်ဒၣ်အံၤ. အီ ဘၣ်ဒီးတၢ်အံၤဒုး ပှၤတဲဝဲပတၢ်လၢပှၢ်ပူၤန့ၣ် ပှၤမ့ၢ်ဟးကၠီၤဝါသံကၠိၣ်န့ၣ် ပှၤတဘၣ်ပာ်တီၢ်ဝဲဒၣ်တဂၤဘၣ်ဒီး ကမ့ၢ်တၢ်ဂ့ၢ်ဝဲလီၤ. ဒီးဖဲန့ၣ်ဘျီဒုးန့ၣ်ဒီး လူၢ်ဘီန့ၣ် အဝဲမၤတဘၣ်လၢၤဘၣ်နၤ, တုၤလၢအဝဲခးဝဲဒၣ်ဖုလူၢ်ဘျီဒုးဒီး က့ၤကွၢ်ထံဒီးဝဲဒၣ်တဝီတၢ်အံၤအံၤ, ယခးဒၣ်ဖဲမုၢ်ကၢၤဒုး ဘၣ်ယၤဒုး ဘၣ်တီတီအသးနၢပှၢ်လီၤမုၢ်နၤ. ဒီးဖဲန့ၣ်ဘျီဒုးန့ၣ်ဒီး အဝဲက့ၤကွၢ်ဃီၤဝဲဒၣ်န့ၣ်နီၤ, ကျိလၢအခးဝဲဒၣ်တဆူလီၢ်န့ၣ်န့ၣ် အတၢ်တအိၣ်လၢၤဘၣ်နီၤ, အတၢ်အိၣ်ဝဲဒၣ်တဆူလၢအခးတ့ၢ်ပာ်ဝဲဒၣ်န့ၣ်လီၤ. ဒီးဖဲန့ၣ်ဘျီဒီး လူၢ်ဘီန့ၣ်ကွၢ်ဃီၤဝဲဒၣ်အံၤအံၤ တၢ်အံၤ မ့ၢ်ဝဲလဲၣ်နၤ, ဘၣ်ယၤဒီး ယခးဖဲမုၢ်ကၢၤဘၣ်ဖဲအသးနၢပှၢ်အံၤဒီး အလီၢ်တအိၣ်မး, အလီၢ်အိၣ်လၢလီၢ်လံၤတဆူလီၤမး, လၢအသီတဆူ ယခးဖဲမုၢ်ကၢၤတၢ်တအိၣ်နီတမံၤလၢၤမး. ဒီးဖဲန့ၣ်ဘျီဒုးဒီး လူၢ်ဘီန့ၣ် တမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. အဝဲပာ်လီၤသးတၢ်ဝဲဒုး မၤယံာ်မၤနီၢ်တၢ်ဆၢကတီၢ်တကဲလီၤလၢၤဘၣ်, လၢပှၢ်ပူၤဒုး ကဘၣ်က့ၤယီၤကရီက့ၤဖုလူၢ်လီၤ. ဒီးဖဲန့ၣ်ဘျီဒီး လူၢ်ဘီန့ၣ် အဝဲတမၤယံာ်မၤနီၢ်ဒီးတၢ်ဆၢကတီၢ်လၢၤဘၣ်နၤ, အဝဲမၤကရီဝဲဒၣ်လၢကက့ၤတုၤဆိဝဲဒၣ်လၢဒူပူၤသဝီပူၤန့ၣ်. ဒီးဖဲန့ၣ်ဘျီဒုးန့ၣ်ဒီး လူၢ်ဘီန့ၣ် အဝဲယီၤလီၤဝဲဒၣ်ဖုလူၢ်နၤ, ပၢလီၤဒီးဖုလူၢ်ကၠိတကျီန့ၣ် အဝဲဝံလီၤဒီးကျိခံခိၣ်န့ၣ် တဖျဲညါန့ၣ် က့ၤဒၣ်ဝဲလီၤ လူၢ်ဘီဒုး. ဖဲန့ၣ်ပာ်လီၤသးမ့ၢ်တၢ်တဝီညါအံၤဒုး ယတအိၣ်ဘှံးလၢကျဲပူၤနီတတီၤလၢၤဘၣ်နၤ, ယကက့ၤဒၣ်ရဲတုၤလၢသဝီပူၤတဘျီဃီလီၤ. ဖဲန့ၣ်ဘျီဒုးန့ၣ်ဒီး လူၢ်ဘီန့ၣ် အဝဲယီၤလီၤဝဲဒၣ်ဒီးဖုလူၢ်ကၠိတကၠိန့ၣ် က့ၤဝဲဒၣ်ထၢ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  ယီၤလီၤဒီးဖုလူၢ်ကၠိန့ၣ် က့ၤဝဲဒၣ်တီန့ၣ်တီန့ၣ် ဒၣ်ရဲဝဲဒၣ်တထံၣ်ဃီန့ၣ် လၢသဝီပူၤန့ၣ် ဆွံလီၤန့ၣ်. မ့ၢ်တၢ်တဝီညါန့ၣ်ဒုး လူၢ်ဘီဒုးယီၤဝဲဒၣ်ဒီးဖုလူၢ်ကၠိန့ၣ် က့ၤဒၣ်ရဲဝဲတထံၣ်ဃီလၢသဝီပူၤထံၣ်ဃီန့ၣ် တုၤဝဲဒၣ်လၢသဝီပူၤဆွံလီၤနီၤ. ဟဲက့ၤလီၤယီၤဝဲဒၣ်လၢဒူပူၤသဝီပူၤလီၤဒီး ပှၤထံၣ်ဘျီန့ၣ် ပှၤတဲအ့ လူၢ်ဘီ လူၢ်ဘီ နယီၤမတဂၤလဲၣ် နတၢ်န့ၣ်သုလီၤပှီၤယုၢ်မး. ဒီးဖဲန့ၣ်ဘျီဒုးဒီး လူၢ်ဘီန့ၣ် တဲန့ၢ်ပှၤကညီန့ၣ် ဟဲပိာ်ယခံလံ ဟဲပိာ်ယခံလံ. ဒီးဖဲန့ၣ်ဘျီဒီး ပှၤလၢအထံၣ်ထွဲဝဲဒၣ်လူၢ်ဘီဟဲက့ၤယီၤဝဲဒၣ်ဖုလူၢ်တဖၣ်န့ၣ်န့ၣ် ပိာ်လီၤဝဲဒၣ်လူၢ်ဘီခံန့ၣ်လီၤ. ဒီးမ့မ့ၢ်လၢလူၢ်ဘီဒီး လဲၤစံၣ်ယီၤဝဲဒၣ်ဖုလူၢ်န့ၣ်လၢဖုလူၢ်အဟံၣ်န့ၣ်, တုၤလၢလဲၤယီၤဝဲဒၣ်ဖုလူၢ်တုၤဘျီဒုးန့ၣ် တဖျဲညါန့ၣ်ဘျီဒီး ဖုလူၢ်အဒံၣ်အဖိအလံၤကျါန့ၣ် ကွၢ်ဃီၤဝဲဒၣ် အ့ ဒီးလူၢ်ဘီကလဲၣ်, ဖုဘၣ်မနုၤလီၤ ပပၢ်ဘၣ်မနုၤလီၤနတၢ်အံၤ. ဒီးလူၢ်ဘီဒီးတဲန့ၢ်ဝဲဒၣ်ပှၤကညီဝဲဒၣ်ဖုလူၢ်အဖိအလံၤကျါန့ၣ်, ယတသ့ၣ်ညါလၢၤဘၣ်တၢ်အံၤ, လဲၤဃုခးဒၣ်တၢ်တဘျီညါဒီး မ့ၢ်တၢ်ကဲထီၣ်သးကလဲၣ် မၤတသ့ၣ်ညါဘၣ်. လဲၤဃုခးဒၣ်တန့ၢ်တၢ်နီတမံၤလၢဒိၣ်ဒိၣ်မုၢ်မုၢ်ယဲၢ်ဘၣ်. တၢ်အံၤတၢ်ဘၣ်ကဲထီၣ်သးကထံၣ်ယတယာ်တဘၣ်လၢၤက့ဘၣ်အံၤ. ဒီးဖဲန့ၣ်ဘျီဒုးန့ၣ်ဒီး လၢတၢ်သူၣ်ကိၢ်သးဂီၤ တၢ်သူၣ်မနုၤမတၤလဲၣ် တၢ်သူၣ်ပ့ၤပိာ်သးပ့ၤပိာ်ဘျီန့ၣ် လူၢ်ဘီန့ၣ်တဲန့ၢ်ပှၤကညီန့ၣ်, မၤတဘၣ်လၢၤဘၣ်. ခဲမုၢ်ကမၣ်ကတဲပၠးက့ၤတသု, မၤဆိလၢ ဖုလူၢ်အတၢ်ဂ့ၢ်တခါအံၤခီ ဟ့ၣ်ဒုးအီၣ်လုၢ်က့ၤထံလဲလီၤက့ၤအကူကၤနကွၢ်အသွံၣ်လီၤပှီၤယုၢ်နီၤ အသးနၢပှၢ်န့ၣ်. ဒီးဖဲန့ၣ်ဘျီဒုးန့ၣ်ဒီး ပှၤသ့ၣ်ဃၢၤက့ၤဝဲဒၣ်ဖုလူၢ် အမိၢ်ပှၢ်အစုအခီၣ်အခိၣ်သၣ်ဃံဟၢဖၢလၢအသွံၣ်လီၤပှီၤယုၢ်ဘၣ်အၢသ့ၣ်တဖၣ်န့ၣ်, ဖဲလီၤဒီး အကျိဘၣ်အၢလီၤန့ၣ် ပှၤဘိၣ်ပံလီၤန့ၣ် ပှၤမၤတဘဲ ပှၤမၤက့ၤမူမူနီၢ်နီၢ်နီၤ ဒ်သိးအသွံၣ်သုတလီၤလၢၤဘၣ်န့ၣ်. ဒီးတုၤလၢပမ့ၢ်တဲက့ၤလၢအဖုၣ်န့ၣ်လၢလီၢ်ခံဘျီန့ၣ် ပှၤဟ့ၣ်ဒုးအီၣ်လုၢ်ဖုလူၢ်ထံ မနုၤမတၤဝံၤလီၤန့ၣ် ပှၤပာ်လီၤလၢအဟံၣ်ပူၤန့ၣ် ပှၤမၤလီၤဒီးကၠိပှၤဒါလီၤန့ၣ်ဒီးချီၣ်မူမူနီၢ်နီၢ်. ဒီးတုၤလၢဖဲန့ၣ်ဝံၤဘျီန့ၣ် ဖုလူၢ်အဖိလံၤကျါန့ၣ် စံးဝဲဒၣ် လူၢ်ဘီန့ၣ်, ဒီးလူၢ်ဘီနသုတၢ်အံၤ အကဲလီၤသးကလဲၣ် နသုတၢ်အံၤ. ဒီးပပၢ်ဒီးအတဲဘၣ်ဒီး အကလဲၤဃုခးဒၣ်လၢပှၢ်ပူၤ, နသုခံဂၤဒီးနသုပိာ်လီၤသးခံဘၣ်မးတဘိယူၢ်ဃီ, လၢတၢ်တဘျီညါဒီး ပပၢ်ကဲလီၤက့ၤသးကလိၣ်သးကလဲၣ် ပှၤစံးလူၢ်ဘီန့ၣ်. ဒီးလူၢ်ဘီန့ၣ်ဒီးတဲဘၣ်န့ၢ်ဝဲဒၣ်ဖုလူၢ်အဒံၣ်အဖိကျါန့ၣ်, ကၢ်အံၤလီၤ, ခွါဧၢ, တၢ်အံၤ တဲတမးတဘၣ်လၢၤဘၣ်. ယဘၣ်ယိၣ်သးထဲနသုကသူၣ်ဟ့သးကါယၤဒီးသူၣ်တမုာ်သးတမုာ်ယၤဘၣ်, ယမ့ၢ်တဲနသုန့ၣ်ဒီး ယဘၣ်ယိၣ်သးလၢနသုတနာ်ယၤဘၣ်ဂီၢ်. ယၤဒုးယတဲနသုတီတီလီၤ. ယလဲၤဃုခးဒၣ်ပှၢ်ပူၤန့ၣ် နီၢ်ကီၢ်န့ၣ်န့ၣ် ပလဲၤဒၣ်အံၤန့ၣ် န့ၢ်တနၤ, န့ၢ်တနၤလံ. န့ၢ်တနၤလံဒီး ပလဲၤတုၤတနၤန့ၣ်န့ၣ် ပဟးဃုခးအီၣ်တၢ်ဒီး ပလဲၤန့ၢ်ဝဲဒၣ်တၢ်ပျိးမဲာ်တဒု, ဝံၤလီၤဒီးပဟဲက့ၤန့ၣ် မုၢ်ဆ့ၣ်ထီၣ်ဘျီန့ၣ်န့ၣ် တံလူၢ်န့ၣ် အဝဲတဲယၤမး, ဖုလူၢ်န့ၣ်ဒီး အဝဲတဲယၤလၢ တၢ်တနံၤညါဒုး မုၢ်ဆါခီပခးယီၢ်ပှၤ ပကမၤမူးမၤနီၣ်တထံၣ် ဝဲတဲ. ဒီးအဝဲတဲယၤဒီး ယၤနာ်က့သ့ၣ်ဒီး တဲဒီးပကလဲၤ ပဟဲလၢပှၢ်ပူၤဒုး ပကဃုခးအါတၢ်လီၤမး. ဒီးဖဲလီၤဒီးပလဲၤလီၤ. ဒီးပလဲၤပလဲၤပလဲၤလီၤဒီး ဖုလူၢ်န့ၣ် အဝဲတဲယၤလၢ ပဟးပိာ်သးခံခံဂၤဒုးတကဲထီၣ်ဘၣ်ဘၣ်ဒီး နၤဒ်ယၤပကခွဲလီၤသး. အဝဲန့ၣ် အတဲယၤလဲၤလၢအစ့ၣ်တပၤ သးဝဲဒၣ်သးကလဲၤလၢအထွဲတပၤ အဝဲတဲယၤန့ၣ်. ဝံၤလီၤဒီးယၤန့ၣ် ယလဲၤလၢအစ့ၣ်တပၤလီၤ. ဒီးဖုလူၢ်နာ်က့သ့ၣ်န့ၣ် အထီၣ်လၢအထွဲတပၤန့ၣ် အထီၣ်ထီၣ်ထီၣ်လီၤဒီး ယဟးဟးဟးန့ၣ်ဒီး ယဟးဃုကွၢ်ဒၣ် အဝဲနာ်က့ ယဆိကမိၣ်ကဟးကွၢ်ဒၣ်အံၤ. ဒီးယကွၢ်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 တၢ်ဒီး ကလဲၣ်နၤ ယကွၢ်လၢသ့ၣ်ထူၣ်ကပၤန့ၣ် ယထံၣ်လၢဘီၣ်သိၣ်တဒုန့ၣ်. ဒီးဘီၣ်သိၣ်တဒုန့ၣ်ဒုးလၢယတၢ်ကွၢ်ယတၢ်ထံၣ်ယမဲာ်ချံန့ၣ်ဒုး အလီၤဂာ်ကဟဲအ့ၣ်ယၤလီၤ. ဒီးဖဲန့ၣ်ဘျီဒီး ယကွၢ်ဒီး ယဆိကမိၣ်လၢယသးပူၤ ယဟးလၢပှၢ်ပူၤ ယတထံၣ်ဘီၣ်သိၣ်နီတဘျီ. ဘီၣ်သိၣ်တဒုကွၢ်ယၤလိၤလိၤ လီၤဂာ်လၢကဟဲအ့ၣ်ယၤဒုး ယဆိကမိၣ်ဒုးတၢ်ဝဲဒုး ကဘၣ်ခးလီၤ. မ့ၢ်တခးဘၣ်တသ့ဘၣ်နၤ. ဒီးဖဲဘျီန့ၣ် ယဆ့ဝဲယကျိလိၤလိၤဒီးဘီၣ်သိၣ်တဒုန့ၣ် ခိၣ်သၣ်ဃံန့ၣ် တၢခံသၢန့ၣ် ယခွဲးဝဲတၢ်န့ၣ် လၢယခးဝံၤတထံၣ်ဃီပိၢ်လီၤထါန့ၣ် ဘၣ်ဘီၣ်သိၣ်တဒုန့ၣ်ရ့းထံၣ်ဃီန့ၣ် ဒီးယကွၢ်က့ၤကဲထီၣ်ဒၣ်လၢပှၤကညီ, တုၤလၢကဲထီၣ်က့ၤပှၤကညီဘျီဒီး ယဆိကမိၣ်သးမ့ၢ်မတဂၤလဲၣ် ယလဲၤစံၣ်ကွၢ်, ယလဲၤစံၣ်ကွၢ်လီၤဘၣ်ဝဲလၢ ဖုလူၢ်ဘျီန့ၣ်, မ့ၢ်တၢ်တဘျီညါဒီး ယမၤမးတဘၣ်လၢၤဘၣ် ယတဲနၤစးထီၣ်ဖဲယထံၣ်ဖုလူၢ်ရ့းဝံၤဝဲဖဲန့ၣ်တဘျီန့ၣ်, တၢ်ဂ့ၢ်န့ၣ် အကဲထီၣ်သးဒ်လီၤခွါ, နာ်သက့အီၤန့ၣ် ခွါတၢ်ဂ့ၢ်န့ၣ် အိၣ်တမံၤဒံးလၢယကဘၣ်တဲပျးနသု, မ့ၢ်တၢ်တခါဒီးအလီၤပျံၤသပှၢ်ကတၢၢ်လီၤခွါ, ယတလဲၤခီဖျိဘၣ်လၢအနီၢ်ကီၢ်နီတဘျီဘၣ်, ယတထံၣ်ဘၣ်လၢယမဲာ်နီတဘျီဘၣ်, ခဲဒုးယထံၣ်ဘၣ်လၢယမဲာ်နၤ, နပၢ်သံန့ၣ်နီၤ ဖုလူၢ်သံန့ၣ်န့ၣ် ယဟဲက့ၤယီၤလၢကျဲ, ယဟဲက့ၤယီၤ ဟဲက့ၤယီၤ ဟဲက့ၤယီၤဒီး တၢ်ယဟဲက့ၤတၢ်ဒ့ၣ်စၢၤန့ၣ် မၤသးယတူၢ်ဘၣ်ယလီၤဘှံးယဲခွါ, ဟဲက့ၤဒီးတၢ်ကွ့ၢ်လီၤ ယဘၣ်သးအီထံဒီး ယဟဲက့ၤယတထံၣ်ထံဖိကျိလၢကျဲ ဆၢကျဲတီၤနီတတီၤယဲဘၣ်, ဒီးဖဲန့ၣ်ဘျီဒီး ယဟဲက့ၤလီၤဒီး ယလီၤဘှံးဒိၣ်တလၢလီၤဒီး ယတၢ်ဘှံးသးဒိၣ်တလၢန့ၣ် ယပာ်လီၤနပၢ်ကၠိၣ်ဖဲသ့ၣ်ထူၣ်ခီၣ်ထံးန့ၣ်, ယပာ်လီၤဝံၤလီၤဒီး ယဟံၣ်နီၤအိၣ်ဘှံးတကၠိၢ်ဖိလီၤန့ၣ် ယဟးလူၤဃုလူၤကွၢ်တၢ်မ့ၢ်ထံဖိကျိအိၣ်ဘူးဖဲနီတဘိဘိက့ဧါ ယဆိကမိၣ်သးယကလဲၤဃုအီဘၣ်ထံထံၣ်, ဒီးယဟးဃုကွၢ်ဃုကွၢ်တၢ်ဘျီဒုန့ၣ်ဒီး ယထံၣ်လၢထံဖိကျိအိၣ်လၢတြိၤပူၤတဘိ ယထံၣ်ထံဖိကျိအိၣ်လၢတြိၤပူၤတဘိဒီး ယကွၢ်ဒီးတၢ်အံၤ ယမ့ၢ်လဲၤစံၣ်လီၤအီဒီး ယကဘၣ်ပာ်တီၢ်နပၢ်ကၠိၣ်, ယဆိကမိၣ်န့ၣ် မ့ၢ်ယပာ်တီၢ်ကဘူၣ်ယၤ ယဆိကမိၣ်ဒံး, ဒီးယမ့ၢ်လဲၤစံၣ်လီၤယီၤလၢတြိၤအီၤဒီး ယယီၤတအါယၤ, အဂၤတမံၤဟီဒီး ယမ့ၢ်တအီဘၣ်ထံဘၣ်ဒီး လၢယမၤတပ့ၢ်ဒီး ယဘၣ်ယလီၤဘှံးတပှၢ်တၢၢ်နၤခွါန့ၣ်, ဒီးဖဲဘျီဒီး ယဆိကမိၣ်ကဒံဒါတလိၣ်လၢၤဘၣ်နၤ, ယကပာ်တီၢ်ဆိဒၣ်ဝဲဖုလူၢ်ဖဲ တၢ်ဖီခိၣ်တထံၣ် ယတလဲၤလီၤယီၤဘၣ်, ဒီးယကလဲၤလီၤအီထံယၤန့ၣ်, ဒီးဖဲန့ၣ်န့ၣ် ဃုမၤသး ယလဲၤဝံဘၣ်ဒီးနပၢ်ကျိအံၤ, နပၢ်ဟီဒ်န့ၣ် ယပာ်တီၢ်ဖဲတၢ်ဖီခိၣ် ယၤဒီးယလဲၤစံၣ်လီၤလၢ ထံတြိၤပူၤတၢ်ဖီလာ်န့ၣ်, ယလဲၤစံၣ်လီၤအီထံန့ၣ် တဲတဲာ်ဖိလီၤ, ယသ့စုသ့ခီၣ်ပျၢ်မဲာ်ပျၢ်နါ ယအီထံဝံၤန့ၣ် ယဟဲက့ၤထီၣ်လီၤ. ယဟဲက့ၤထီၣ်လီၤန့ၣ် ယခွါယကတဲပျးဘၣ်နသု, ယဟဲက့ၤထီၣ်တုၤတၢ်ဖီခိၣ်လီၤန့ၣ် ယထံၣ်ဝဲမ့ၢ်နပၢ်တဂၤန့ၣ် အဆ့ၣ်နီၤအိၣ်ဝဲဒၣ်လၢသ့ၣ်ထူၣ်ခီၣ်ထံးထၢဂၢၢ်ကျါ, တုၤလၢယထံၣ်ဘျီထံၣ်ခွါဧၢ ကစၢ်မ့ၢ်ယၤပျံၤဒၣ် တၢ်မ့ၢ်မၤနီၢ်ကွၢ်ဒီး ဖဲန့ၣ်ဘျီဒီး ယစးဝဲဒၣ်အီၤန့ၣ်, ယစးအီၤလီၤယတဲအီၤ, ဒီးဖုလူၢ်, ဒီးဖဲမုၢ်ကယခးဘၣ်နၤဒီးကျိနသံဒီး နအိၣ်ဆၢထၢၣ်ဆ့ၣ်နီၤဒီးကၢ်လီၤ ယစးနပၢ်န့ၣ်မ့ၢ် ယစးယၤန့ၣ်, ဒီးဖဲဘျီဒီး နပၢ်ဟီဒုန့ၣ် အဝဲတဲယၤ မၤန့ၢ်သးထါဝဲတဲယၤ ဝ့ၢ်, ဒီးဖဲန့ၣ်ဘျီဒီး အတဲဒၣ်န့ၣ် အကလုၢ်န့ၣ်တလီၤဂာ်နပၢ်တဒိၣ်လၢၤဘၣ် အကလုၢ်န့ၣ်သီၣ်ဒ်သိးမၤန့ၢ်ယၤထါ, ကန့ၣ် အဝဲတဲဒၣ်န့ၣ် အကလုၢ်လီၤပျံၤနၤဧၢ ခွါ, ဒီးဖဲန့ၣ်ဘျီဒီး ယကွၢ်ဒီးအံၤဟ့ဒီးတၢ် ယနီၣ်ဘၣ်လၢပှၤတဲ, ပှၤမ့ၢ်ဟးပာ်တီၢ်ပှၤကၠိၣ်လၢပှၢ်ပူၤပှၢ်လၢ်ကျါ ပှၤမ့ၢ်တအိၣ်ခိးဘၣ်န့ၣ် ဖိးနုာ်မနုၤနုာ်တၢ်ဝံတၢ်နါနုာ်, ယၤနာ်က့သ့ၣ်စိစိမံၤမံၤ ယဖ့ၣ်လီၤယကျိလီၤဒီး ယခးဝဲနပၢ်န့ၣ်, ယခးန့ၣ်မးန့ၣ် ယခးကျိတတၢတခိၣ်န့ၣ် တဘၣ်လၢ အဝဲဒၣ်ကျိလၢနပၢ်ကျိခိၣ် အဘၣ်လၢယကျိ, ယကျိတခိၣ်နာ်က့သ့ၣ်ဒီး ယတတံၤလီၤဘၣ်ယဘၣ် ယခးလီၤတဘၣ်ဒီး အတပိၢ်ယဘၣ်, ဝံၤဘျီဒီး ယထုးလီၤဒၣ်လၢနပၢ်ကျိခိၣ်ဘျီ ယခးတံၤဒၣ်ဝဲနပၢ်သးနပှၢ်ဒီး နပၢ်ကျိခိၣ်ထံကီၢ်န့ၣ် နပၢ်န့ၣ် ဝဲရ့လီၤဒၣ်ဖဲလီၤ, ယဆိကမိၣ်န့ၣ် ကဘၣ်မ့ၢ်ဖိးနုာ်ခွါ ယခးနပၢ်ဝံၤတထံၣ်ဃီန့ၣ် ယလဲၤကွၢ်သးနပှၢ်န့ၣ် ကျိချံလီၢ်တအိၣ်ဘၣ်လၢယခးဘၣ်ဝဲဒၣ်လၢလီၢ်ခံတဝီန့ၣ်, အိၣ်ဒၣ်ကျိချံအလီၢ်လၢအဘၣ်ဝဲဒၣ်လီၢ်လံၤတဆူန့ၣ်လီၤခွါ, မ့မ့ၢ်လၢအသီတဆူန့ၣ် တအိၣ်ဘၣ်စ့နၤ ယလဲၤကွၢ်ဝဲ, သုမ့ၢ်တနာ်ဘၣ် သုကွၢ်ဝဲဒၣ်ခဲန့ၣ် ကျိချံလၢ ပှၤသၣ်လၢ အကအိၣ်ဝဲဒၣ်လၢအဂၤတဆူန့ၣ် တအိၣ်ဘၣ် အိၣ်ဝဲလီၢ်လံၤတဆူန့ၣ်လီၤ. အဃိန့ၣ်ခွါ ယတဲပျးဘၣ်န့ၣ်သု ပှၤမ့ၢ်တၢ်တခါဒီး အကဲထီၣ်သးနီၢ်ကီၢ်လီၤ. မ့ၢ်ပှၤသံကၠိၣ်နဟးယီၤဘၣ်လၢပှၢ်ပူၤ နတအိၣ်ခိးဘၣ်ဒီး ကစၢ်ဘီကျီ ဖိးနုာ်ဖိးတထံၣ်ထံၣ်ဃီန့ၣ်ခွါ မ့ၢ်ဖိးနုာ်အတၢ်ဝံတၢ်နါနုာ်အံၤတသ့ၣ်ညါဘၣ်မးနီၤ. အဃိန့ၣ် ဖဲတၢ်ကဲထီၣ်သးဒီးနပၢ်ခါန့ၣ်ဒီး ခွါ အလီၤပျံၤသပှၢ်ကတၢၢ်လီၤ. ဒီးဖဲန့ၣ်ဘျီဒီး မ့မ့ၢ်လၢဖုလူၢ်ဒံၣ်ဖိကျါဒီး တဲန့ၢ်ဝဲဒၣ် ဒုးဘီန့ၣ် တဘၣ်တၢ်နီတမံၤဘၣ် တၢ်ဂ့ၢ်တကျါန့ၣ် ပနၢ်ပၢၢ်စၢၤလိာ်သးသ့လီၤ. နာ်က့ဟီဒုးန့ၣ်ဒီး မၤတဘၣ်လၢၤဘၣ်နီၤ. ဖုလူၢ်အဒံၣ်ဖိကျါန့ၣ် အိၣ်သူၣ်တမုာ်သးတမုာ်ဘၣ် ဆိလီၤခိၣ်နီၤ ကွၢ်ဝဲဒၣ်လုၢ်ဘီတဲဒၣ်လၢတၢ်ဂ့ၢ်တၢ်ကျိၤကဲထီၣ်သးဒီးအပၢ်ယါန့ၣ် လၢကၢ်အံၤကၢ်ဘၣ်နီၤ. ဒီးမ့မ့ၢ်လၢအဖိခွါဒိၣ်ရၤဒီးတဲန့ၢ်လုၢ်ဘီန့ၣ် တဘၣ်တၢ်နီတမံၤဘၣ်, တၢ်ကဲထီၣ်သးဒီးကဲထီၣ်သးဝဲန့ၣ်, နာ်က့ဟီဒုဒီး လၢနတဲလၢတၢ်ကဲထီၣ်သးဒီးပပၢ်လၢနခးထးဒီးလၢခံတဘျီန့ၣ်ဒုး ပှၤတၢ်တခါန့ၣ်ဒုး အလီၤပျံၤသပှၢ်ကတၢၢ်လီၤနီၤ. တၢ်တခါန့ၣ်ဒုး ပနၢ်ဟူဘူးဘၣ်လီၤလၢပှၤတဲလၢ ပှၤဟးပာ်ဘၣ်သံကၠိၣ်လၢပှၢ်ပူၤတဂ့ၤဘၣ် ကၢ်အံၤကၢ်ဘၣ်န့ၣ်ဒုး ပနၢ်ဟူဘၣ်သပှၢ်ကတၢၢ်လီၤနၤခွါ. သနာ်က့ဟီဒုန့ၣ်ဒီး မၤတဘၣ်ဘၣ်တၢ်ခါဒုနီၤ. ဒီးဖဲန့ၣ်ဘျီန့ၣ် ဖုလူၢ်အဖိလံၤကျါန့ၣ် မ့ၢ်ထံလီၤဟီၣ်ဒီးဟီၣ်ဒီးယီၤဒီဒူၣ်ဒီထၢလီၤနီၤ ဒီးအဖိလံၤကျါန့ၣ် တၢ်တဝီညါဒုးမၤတဘၣ်လၢၤဘၣ်နီၤ. မ့မ့ၢ်လၢလုၢ်ဘီန့ၣ် တဲဘၣ်န့ၢ်ဝဲဒၣ်ဖုလူၢ်အဖိလံၤန့ၣ် သုမ့ၢ်နာ်ယၤဒီးနၤ, ယဃ့ဝံသးစူၤဘၣ်နသုသပှၢ်ကတၢၢ်လီၤ. တမ့ၢ်လၢယဘၣ်သးမၤသံခးသံက့ၤဖုလူၢ်တမ့ၢ်ဘၣ်, ယတဲနသုတီတီလီၤ. တမ့ၢ်လၢအကဲထီၣ်သးတလံၤတပျၢ်ဘၣ်. လၢတၢ်တဘျီညါအံၤဒီး လဲၤလၢပှၢ်ပူၤဒီး မ့ၢ်တၢ်ကဲထီၣ်သးကလဲၤမဲာ်ခါဒီးအလီၤတဒၢလီၤ မဲာ်ကမူၤကမၣ်တခါအံၤန့ၣ် တၢ်ကဲထီၣ်သးခါအံၤမၤတဘၣ်ဘၣ်နၤ. အဃိန့ၣ် ယတဲနသုတီတီလီၤ. သုမ့ၢ်သူၣ်ဟ့သးဟ့ယၤဒီး ယမၤတဘၣ်ယၤဘၣ်. ယၤဒုးယတဲနသုလၢတၢ်သူၣ်တီသးလိၤ တၢ်သူၣ်ဘျၢသးဘျၢလီၤ. တၢ်ဂ့ၢ်တခါဒီး မ့ၢ်ဘၣ်ကိးဒီးဒူသဝီသးပှၢ်ဒီး မ့ၢ်ဘၣ်စ့ဒီးစ့မးနီၤ, သုကတဲယကလဲၣ်မး. ယၤဒုးဒ်သုကအဲၣ်ဒိးဟ့ၣ်ယၤတၢ်ကမၣ်အသိးန့ၣ်ဒီး ယကတူၢ်လီၤ. ဒီးဖဲန့ၣ်ဘျီဒီး ဖုလူၢ်အဖိကျါန့ၣ် ဟီတဲန့ၢ်ဝဲဒၣ်လုၢ်ဘီန့ၣ်, တၢ်ဂ့ၢ်တခါဒုး ပမၤတဲာ် ပမၤဝံၤက့ၤလၢ ပဝဲသ့ၣ်တဖၣ်စုပူၤဒုးတသ့ဘၣ်, ခီဖျိတၢ်သံတၢ်ပှၢ် ပကဘၣ်ကိးဒီးဒူသဝီသးပှၢ်ဒီး သုးပှၤဘၣ်မူဘၣ်ဒါ, ဘၣ်မနုၤဃိလဲၣ် တၢ်ဂ့ၢ်ဝဲခီဖျိလၢတၢ်ခးသံ ပှၤကညီအဃိသတးန့ၣ်ဒီး ပကဘၣ်ကိးဒီးပှၤဘၣ်မူဘၣ်ဒါလီၤ. မ့မ့ၢ်လၢပဝဲဒၣ်ပဖိပလံၤဒုး ပနၢ်ပၢၢ်နၤလီၤ လုၢ်ဘီ. ဘၣ်မနုၤလဲၣ် နမုာ်လိာ်သးဒီးယပပၢ် နပိာ်သးခံဒီးပပၢ်န့ၣ် တမ့ၢ်ထဲတၢ်တဘျီခံဘျီဘၣ်. အနံၣ်ဘၣ်အနံၣ်န့ၣ် ယပၢ်န့ၣ် မ့ၢ်ဟးန့ၣ် အမုာ်ဒီးနၤ အဝဲကိးနၤထီဘိထီဘိလီၤ. အဃိန့ၣ်ဒီး ဒ်နတဲဘၣ်အသိးန့ၣ် ပနာ်လီၤမး. သနာ်က့ဟီန့ၣ်ဒီး ပကဘၣ်မၤလီၤတံၢ်က့ၤဒီးသဝီသးပှၢ်ဒီးသုးဖိသံၣ်ဖိသ့ၣ်တဖၣ်အံၤတနီၤ. ဒီးဖဲန့ၣ်ဘျီဒီး လုၢ်ဘီဒုးဒီးတဲ မ့ၢ်ဘၣ်မၤလီၤတံၢ်က့ၤဒီးမၤလီၤတံၢ်က့ၤယၤနီၤ. မ့မ့ၢ်ယၤဒုး ယတဲနသုတီတီလီၤ. တမ့ၢ်လၢယသူၣ်အၢသးအၢ ယဘၣ်သးခးသံနသုပၢ်ဒုးတမ့ၢ်ဘၣ်နီၤ. ဒီးဖဲန့ၣ်ဘျီန့ၣ်ဒီး ပကတဲ ဖုလူၢ်အဒံၣ်အဖိကျါန့ၣ် ကိးဝဲဒၣ်သဝီသးပှၢ်န့ၣ်, ကိးဝဲဒၣ်သဝီသးပှၢ်လီၤဒီး သဝီသးပှၢ်ဟဲတုၤဘျီန့ၣ်နီၤ သဝီသးပှၢ်န့ၣ်ဒီး ကးဝဲဒၣ် ဖုလူၢ်အဒံၣ်အဖိဒီးလုၢ်ဘီန့ၣ် သုတၢ်ဂ့ၢ်န့ၣ် အကဲလီၤသးကၢ်လီၤသုတၢ်အံၤ သုမၤကၢ်လီၤ တၢ်ကဲလီၤသးန့ၣ် သုတဲဘၣ်တထံၣ်. ဒီးလုၢ်ဘီဒီးတဲပျးဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးတဆီတဆီယါန့ၣ်, မ့မ့ၢ်လၢဖုလူၢ်အဒံၣ်ဖိဒီးတဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, ပှၤ အဝဲအိၣ်ကထါဧၢ, တၢ်ဂ့ၢ်တခါဒုး ပကဘၣ်ကိးဒီးသုးဘၣ်ဒီး မ့ၢ်ပကဘၣ်ဆၢတဲာ်ယါလဲၣ်မး ဒ်သိးသုးက အဝဲဒၣ် ကဆၢတဲာ်န့ၢ်ပှၤ. ဒီးမ့မ့ၢ်လၢသဝီသးပှၢ်ဟီဒုးန့ၣ်ဒီး တဲန့ၢ်ဝဲဒၣ် ဖုလူၢ်အဒံၣ်အဖိကျါန့ၣ်ဟီန့ၣ် တၢ်ဂ့ၢ်တခါအံၤခီဒုးဒီးကွၢ်လၢနသုလီၤ, တလိၣ်လၢတၢ်ဝံၤလၢသုးဒုးတမ့ၢ်ဘၣ်. သုမ့ၢ်သူၣ်မ့ၢ်သးမံထွဲလၢ ဖဲပဝဲပဒူဖိသဝီဖိဒီးသဝီခိၣ်နၢ်ဆၢတဲာ်ဂ့ၤဒီး ပသးမုာ်လီၤ. တလိၣ်လၢကိးသုးဘၣ်သ့ၣ်သ့, နာ်က့ဟီဒုး သုမ့ၢ်သူၣ်ဆူၣ်သးဂဲၤလၢသုဘၣ်သးကိးဒီးသုးဝဲဘၣ်မူဘၣ်ဒါဒီးကိးသ့. ဒီးမ့မ့ၢ်လၢ အဝဲဒၣ်ဖုလူၢ်ဟီဒုးဒီး အဒံၣ်အဖိဟီဒုးဒီး တဲဘၣ်န့ၢ်ဝဲဒၣ်သဝီသးပှၢ်န့ၣ် ဝဲဒၣ်န့ၣ်န့ၣ် ပသူၣ်မံသးမုာ်ခဲလၢာ်လီၤ, တဘၣ်တၢ်နီတမံၤဘၣ်. တၢ်မ့ၢ်ခီဒုးန့ၣ်ဒီး ဘၣ်ကွၢ်က့ၤလၢ အဝဲသဝီသးပှၢ်မ့ၢ်တဲဝဲလၢဘၣ်ကိးဒီးသုးဟီဒုးဒီး ပကကိးမး, မ့ၢ်တဘၣ်ကိးဘၣ်ဒီး တဘၣ်နီတမံၤဘၣ်, တၢ်ခဲလၢာ်လၢအကဲထီၣ်သးဒီး ပနၢ်ပၢၢ်လိာ်သးသ့လီၤ. ဖဲန့ၣ်ဘျီဒီး ပမ့ၢ်တဲန့ၣ် သဝီသးပှၢ်န့ၣ် တဲဘၣ်န့ၢ်ဝဲဒၣ် ဖုလူၢ်အဒံၣ်ဖိကျါန့ၣ်, တၢ်ခဲလၢာ်န့ၣ် သုမ့ၢ်သးမံန့ၣ်န့ၣ် သုမ့ၢ်ပျၢ်က့ၤလုၢ်ဘီအတၢ်ကမၣ်န့ၣ်န့ၣ် အဝံၤတဲာ်ဖဲသ့လီၤ. ဒီးဖဲန့ၣ်ဘျီဒီး သဝီသးပှၢ်ဒီးဖုလူၢ်အဒံၣ်အဖိဒီးလုၢ်ဘီန့ၣ် ဆ့ၣ်နီၤတဲသကိးတၢ်နီၤ. ဆ့ၣ်နီၤတဲသကိးတၢ်ဘျီဒုးန့ၣ်ဒီး သဝီသးပှၢ်န့ၣ် စံးဝဲဒၣ်လုၢ်ဘီန့ၣ် ကဲ နတဲပျးဝဲနတၢ်ဂ့ၢ်တၢ်ကျိၤလၢလီၤတံၢ်လီၤဆဲးမူးမူးနီၢ်နီၢ် ဒ်ယကနၣ်ပျးဝဲ. ဒီးလုၢ်ဘီန့ၣ်တဲန့ၢ်သဝီသးပှၢ်န့ၣ် တၢ်ဂ့ၢ်န့ၣ်ကဲထီၣ်သးယါလီၤ အိၣ်ထးဧၢ, အဝဲ ပလဲၤဃုခးဒၣ်လၢပှၢ်ပူၤန့ၣ် တချုးပလဲၤဘၣ်န့ၣ် ဖုလူၢ်န့ၣ် ဟဲကိးယၤ ဟဲကိးယၤမၢယလဲၤ, ဘျီန့ၣ်ဒီးပလဲၤန့ၣ် ပလဲၤတုၤဒီးမုၢ်ဘၣ်, ပလဲၤတုၤဒီးမုၢ်ဘၣ်လီၤဒုးန့ၣ်ဒီး အဝဲ ပဆိကမိၣ်ဒ်လဲၣ်န့ၣ် မုၢ်ဟါန့ၣ် ဖးဃုခးအီၣ်ဒၣ်ဒံး, တုၤလၢဖးဃုခးအီၣ်ဒၣ်မုၢ်ဆ့ၣ်ထီၣ်လီၤန့ၣ်ဒီး ပလဲၤယီၢ်ပှၢ်ဒီးဖုလူၢ်ဒီး ဖုလူၢ်န့ၣ်တဲယၤလၢလဲၤဃုယီၢ်ပှၢ်ကၢဘၣ်ဒီးပလဲၤဘၣ်န့ၣ်, တုၤလၢလဲၤလီၤဒီးပခွဲးလီၤသးယါ ဖုလူၢ်တဲယၤလၢလဲၤနၤလၢစ့ၣ် သးဝဲဒၣ်သးကလဲၤလၢထွဲ, တုၤလၢလဲၤလဲၤလဲၤလီၤဒီး တၢ်န့ၣ်ဟးနၤဃုကွၢ်တၢ်ယၤဃုကွၢ်ဒီး ယကွၢ်ကွၢ်ဒီး ယကွၢ်ဒီး ယထံၣ်လၢဘီၣ်သိၣ်တဒု ယမဲာ်ချံပူၤန့ၣ် ယမဲာ်ချံန့ၣ် ကမၣ်လၢယလဲၣ် ယတသ့ၣ်ညါဘၣ်လၢပှၢ်ပူၤ, ဒီးဖဲန့ၣ်ဘျီဒုန့ၣ်ဒီး ယကွၢ်ဝဲဒၣ်ဖုလူၢ်န့ၣ် အဖျါဒ်သိးလၢဘီၣ်သိၣ်, လၢယမဲာ်ချံပူၤန့ၣ် ယကွၢ်န့ၣ် ယထံၣ်ဘီၣ်သိၣ်လီၤ. ယကွၢ်န့ၣ် ယထံၣ်ဘီၣ်သိၣ်လီၤဒီး ယဆိကမိၣ်သးဘီၣ်သိၣ်တဒုဒု အမဲာ်ချံကွၢ်ယၤလိၤလိၤလီၤဂာ်လၢခဲအံၤဧါဘျီဒီး ယခးဝဲန့ၣ်, တုၤလၢယခးဝံၤယဘၣ်လီၤဒီး တမ့ၢ်လၢၤပှၤကညီ, တမ့ၢ်လၢၤဘီၣ်သိၣ်ကဲထီၣ်က့ၤလၢပှၤကညီ, ဒီးဖဲန့ၣ်ဘျီဒီး ယလဲၤကွၢ်ဒီးဘၣ်ဝဲလၢဖူလူၣ်ဘျီဒီး တၢ်ဂ့ၢ်န့ၣ်ကဲထီၣ်သးညါလီၤ အိၣ်ထါ, ဒီးအိၣ်ထါဒီးတဲန့ၢ်လုၢ်ဘီန့ၣ် အၢယၤ ဒီးနတၢ်ဂ့ၢ်ခါဒုဒီး သးတမုာ်စၢၤနၤဘၣ်လီၤ လုၢ်ဘီ, ပကွၢ်ဒီးပသ့ၣ်ညါလီၤ နၤဒုနတူၢ်ဘၣ်တၢ်လၢလၢပှဲၤပှဲၤလီၤ. ဒီးဖဲန့ၣ်ဘျီဒီးလုၢ်ဘီန့ၣ် တဲန့ၢ်သဝီသးပှၢ်န့ၣ် အါ သဝီသးပှၢ်, ယဘၣ်တဲနၤတၢ်ဒီးအဂၤအိၣ်တမံၤနၤ ဖဲမုၢ်ကယတဲနၤတၢ်န့ၣ်တလၢာ်ဒံးဒီး, ဒီးသဝီသးပှၢ်အိၣ်ထါဒီးတဲန့ၢ်လုၢ်ဘီန့ၣ် ဒီးနကတဲမနုၤလီၤ မ့ၢ်ဘၣ်သးတဲဒီးတဲသ့, အတမ့ၢ်ဘၣ် သဝီသးပှၢ်, ယဘၣ်တဲနၤတၢ်အိၣ်တမံၤဒံး ဖဲလၢယခးကမၣ်ဘၣ်ဖုလူၣ်ဝံၤန့ၣ်, ယယီၤလီၤဖုလူၣ်န့ၣ် ယဟဲက့ၤလီၤ. ဒီးယယီၤလီၤဖုလူၣ်ယဲ ဒီးယကျိတခိၣ် ဒီးဖုလူၣ်ကျိတခိၣ် ယဟဲက့ၤလီၤ. ဒီးယဟဲက့ၤလၢကျဲန့ၣ် ယဆိကမိၣ်တဘၣ်ဘၣ် အဝဲအိၣ်ထါ ယကဘၣ်သးတဲပၠးဘၣ်နၤတၢ်တခါအံၤ, ယဟဲက့ၤန့ၣ်နီၤ ယဟဲက့ၤယီၤဝဲဒၣ်ဖုလူၣ်န့ၣ် ယလီၤဘှံးညါ လီၤဘှံးလီၤဘှံးန့ၣ် ယဘၣ်သးအီထံ, ယဘၣ်သးအီထံဘျီဒီး ယပာ်အိၣ်မတုၤဝဲဒၣ် ယနီၢ်ကစၢ်သးမ့ၢ်နီၤ ခီပညီန့ၣ် ယအိၣ်မတုၤဘျီန့ၣ်ဒီး ယပာ်လီၤဝဲဒၣ်ဖုလူၣ်ဖဲသ့ၣ်ထူၣ်ခီၣ်ထံးန့ၣ်, ဘျီဒီးယဟးဃုကွၢ်ဝဲဒၣ်ထံဖိကျိဒီး ယကွၢ်ဒံကွၢ်ဒါန့ၣ် ယထံၣ်ဝဲဒၣ်ထံဖိကျိလၢတြိၤဘျီန့ၣ်ဒီး ယဘၣ်သးအီထံဒီး ဆိကမိၣ်သးယကလဲၤလီၤအီထံ, ယကွၢ်လၢယမ့ၢ်လဲၤလီၤယီၤဒီးဖုလူၣ်ဒီး လဲၤလီၤယီၤလၢတြိၤပူၤတသ့, ယမ့ၢ်ပာ်တီၢ်ဖုလူၣ်န့ၣ်ဒီး ယဘၣ်ယိၣ်ယဲ ယနီၣ်ဘၣ်လၢပှၤတဲကိၤဝဲဒၣ်တၢ်လၢ ပှၤသံကၠိၣ်န့ၣ် နမ့ၢ်ဟးပာ်လၢပှၢ်ပူၤန့ၣ် မ့ၢ်တၢ်ဝံတၢ်နါနုာ်အဖိနုာ်အနုာ်အကါန့ၣ်မ့ၢ် ပှၤမ့ၢ်တအိၣ်ခိးနီတဂၤဘၣ်န့ၣ်, ဒီးဖဲန့ၣ်ဘျီန့ၣ်ဒီး ယဆိကမိၣ်ယဲ, သနာ်က့အီၤန့ၣ်ဒီး လ့ၣ်ခီဒီးဘၣ်သးအီထံ, မ့ၢ်တအီထံဘၣ်ဒီးက့ၤတကဲလၢၤယဲဘၣ်, ဘၣ်ဒီး ယဆိကမိၣ်လၢယကပာ်လီၤဝဲဒၣ် ဖုလူၣ်ဖဲဒီးတကၠိၢ်ဖိလီၤ ယကလဲၤစံၣ်လီၤအီထံတတးပူၤန့ၣ် ယကဟဲက့ၤထီၣ်လီၤ ယဆိကမိၣ်သးယါန့ၣ်, ဒီးယၤနာ်က့ဒီး ယပာ်လီၤဖုလူၣ်ဝံၤန့ၣ် ဃုမၤသးတၢ်ဆိၣ်ဂ့ၤလီၤ ယလဲၤဝံဘၣ်ဒီးဖုလူၣ်အကျိတခိၣ်ယဲ ဖုလူၣ်အကျိန့ၣ် အဝဲတံၤလီၤန့ၣ် တခးဘၣ်ဝဲဒံးဘၣ်, မ့မ့ၢ်လၢယကျိတခိၣ်န့ၣ် ယခးဝံၤန့ၣ် ယတတံၤလီၤဘၣ်လၢၤယဲဘၣ်, ဒီးဖဲလၢယပာ်တီၢ်ဖုလူၣ်ဖဲတၢ်ဖီခိၣ်ဝံၤဘျီန့ၣ် ယလဲၤစံၣ်လီၤလၢထံတြိၤလီၤ, ယလဲၤစံၣ်လီၤထံတြိၤပူၤဝံၤဘျီဒုန့ၣ်ဒီး အဝဲဒၣ် ယအီထံန့ၣ် ယအီထံကရီလီၤ, ယသ့ၣ်ဃၢၤယလိာ်ပျၢ်မဲာ်ပျၢ်နါထွါက့ၤလိာ်တစဲးတမှဲၤလီၤန့ၣ် ယအီထံဝံၤလီၤန့ၣ် ယဟဲက့ၤထီၣ်စံၣ်ကရီလီၤ, တုၤလၢယဟဲက့ၤထီၣ်စံၣ်တၢ်ဖီခိၣ်လီၤန့ၣ် သဝီသးပှၢ်ယကတဲဘၣ်နၤ, ယဟဲက့ၤထီၣ်တုၤတၢ်ဒီး ယကွၢ်ဝဲဒၣ်ဖုလူၣ်တဂၤန့ၣ် အဝဲဆ့ၣ်နီၤအိၣ်ဝဲဂၢၢ်တပၢၢ်လၢသ့ၣ်ထူၣ်ခီၣ်ထံးန့ၣ်, ယကွၢ်ဒီးကလဲၣ်ဖုလူၣ်တဂၤဒီး အိၣ်မးဒီးသွံၣ်ကဲဒီးသွံၣ်မူးမူးနီၢ်နီၢ်ဆ့ၣ်နီၤအိၣ်ဒီးကလဲၣ်နၤ, အန့ၣ် ယဖုးဘၣ်ယသးယဲနၤ ယၤနာ်က့, ယဖုးဘၣ်ယသးလီၤဒီး ယကးဝဲဒၣ်အီၤန့ၣ် ယတဲအီၤဖုလူၣ်, ဒီးဖဲလဲၣ် ဖဲမုၢ်ကီးဒီး ယခးသံဘၣ်နၤဝံၤလံဒီး နဟိဆၢထၢၣ်ဆ့ၣ်နီၤတၢ်ဒီးကလီၤ, ဒီးဖဲန့ၣ်ဘျီဒီး အဝဲတဲယၤလၢ ဝဲ ဘၣ်မၤန့ၢ်ယၤထါ, ဘၣ်မၤန့ၢ်ယၤထါဝဲတဲဝဲဒၣ်, ဖဲန့ၣ်ဘျီန့ၣ် ယဖုးညါဒီး ယကနၣ်လၢကလုၢ်န့ၣ် လီၤဂာ်ဖုလူၣ်လၢၤဘၣ် အဝဲဒၣ် အိၣ်ထါ သဝီသးပှၢ်, ဖဲန့ၣ်ဘျီန့ၣ် ယဖုးဘၣ်ယသးတဘျီဃီဘျီန့ၣ်ဒီး ယထုးလီၤဝဲယကျိ ယခးဝဲအီၤန့ၣ်, ယခးဘျီဒုဒီး ယခးဘၣ်လၢယကျိခိၣ်လီၤဒီး ယကျိခိၣ်န့ၣ် အချံတထီၣ်ဒီး တၢ်ယကျိခိၣ်န့ၣ် ယတတံၤလီၤဘၣ်ဘၣ်, ဒီးတၢ်ခံသၢကပျၢ်ကယၢ်လီၤဒီး ယမၤတၢ်လၢဖုလူၣ်ကျိခိၣ်ဘျီန့ၣ် ယခးဝဲဒၣ်အီၤန့ၣ်, ယခးဝဲဒၣ်အီၤတထံၣ်ဃီန့ၣ် ဘၣ်ဝဲဒၣ်အီၤတထံၣ်ဃီန့ၣ် အဝဲရ့ပၢၤဒီး အဝဲရ့ပၢၤဘျီဒုန့ၣ်ဒီး ဖဲန့ၣ်ဘျီဒုန့ၣ်န့ၣ် ယတၢ်ခံသၢန့ၣ် ယခးဝဲဒၣ်ဘၣ်ဝဲဒၣ်ရ့ပၢၤဒ်လီၤဒီး အဝဲ ဖဲန့ၣ်ဘျီန့ၣ်ဒီး ယကွၢ်ဒၣ်အဝဲတဟူးလၢၤ, အဝဲတဟူးလၢၤဘၣ်ဘျီဒီး ယလဲၤကွၢ်ဝဲဒၣ်အသးနါပှၢ်န့ၣ် လၢယခးအီၤလီၢ်န့ၣ် တအိၣ်လၢၤဘၣ်လၢခံထံၣ်တထံၣ်န့ၣ်, အလီၢ်အိၣ်ဒၣ်ဝဲဖဲလၢတတၢယခးအထံၣ်န့ၣ်လီၤ သဝီသးပှၢ်, ပှၤသဝီသးပှၢ်တၢ်တခါဒုး တၢ်မၤသးတခါဒုး တပှၢ်တၢၢ်လီၤနၤ, တအီၣ်လံၣ်နၤဘၣ်နီၤ သဝီသးပှၢ်နီၤ အဝဲဒုး တဲနၤတီတီလီၤ, တအီၣ်လံၣ်နၤဘၣ်, ပှၤတၢ်ကဲထီၣ်သးတခါဒုး လီၤပျံၤတပှၢ်တၢၢ်, ဒီးဘၣ်ဒီးယဆိကမိၣ်ကဘၣ်မ့ၢ် ပှၤတဲဝဲဒၣ်ပှၤဟးပာ်ပှၤသံကၠိၣ်လၢပှၢ်ပူၤန့ၣ် ဖိးနုာ်တၢ် ပှၤတဲဝဲဒၣ်လၢပှၤမ့ၢ်ဟးပာ်တီၢ်တဂၤန့ၣ် တဂ့ၤဘၣ် ကမ့ၢ်တၢ်ဂ့ၢ်ဝဲလီၤ. ဒီးသဝီသးပှၢ်ဒီးတဲဘၣ်န့ၣ်လုၢ်ဘီန့ၣ်, လုၢ်ဘီနတၢ်န့ၣ်ဒုး ကဘၣ်မ့ၢ်ဖိးနုာ်လီၤတကၠိၢ်ဖိတီတီနၤ, နတၢ်န့ၣ်နမ့ၢ်တခးဒီးကျိဘၣ်ဒီး နကျိချံမ့ၢ်တအိၣ်ဘၣ်ဒီး လဲၤတဘၣ်လၢဖိးကစဲးနုာ်သ့ၣ်သ့ၣ်သ့, ဃုမၤသးနတၢ်န့ၣ် ဖိးလၢနုာ်တၢ်တဒုန့ၣ် တဆူၣ်ဘၣ်မး မ့ၢ်ဆူၣ်ဒုးဘၣ်သ့ၣ်သ့ၣ် ပမၤဟးထီၣ်တန့ၢ်ဘၣ် မၤဒီးကျိတန့ၢ်ဘၣ် ပကဘၣ်မၢလၢသီခါမၤဟးလီၤန့ၣ်ဝဲလီၤ. လုၢ်ဘီဒီး အဝဲတဲန့ၢ်သဝီသးပှၢ်န့ၣ်, ယတဲသု ယတဲနသုတီတီလီၤ သဝီသးပှၢ်, ယၤဒုးတမ့ၢ်လၢယသူၣ်က့ၣ်သးကါဖုလူၣ်ဒီး ယဘၣ်သးခးသံဖုလူၣ်တီတီတမ့ၢ်ဘၣ်. ဖုလူၣ်ဒံဖိသ့ၣ်ဧၢ, ယတဲနသုတီတီလီၤခွါ, ယၤဒုးယတဲနသုတီတီလီၤ, နသုပာ်သံဒုး ယသးတမုာ်စၢၤနသုယဲဘၣ်, သနာ်က့ဟီန့ၣ်ဒီးမၤတဘၣ်ဘၣ်. လၢတၢ်ဂ့ၢ်ခါအံၤအဃိသတးန့ၣ်ဒီး နသုမ့ၢ်သူၣ်ဟ့သးဟ့ယၤန့ၣ်သ့ၣ် ယမၤတဘၣ်ဘၣ်, ယၤဒုးယတဲနသုတီတီလီၤ. ဒီးဖဲန့ၣ်ဘျီန့ၣ်ဒီး ဖဲလၢအသုသ့ၣ်တဲတၢ်ဆၢကတီၢ်န့ၣ်နီၤ, လုၢ်ဘီအဒံၣ်အဖိကျါန့ၣ် ဟဲပၢၢ်လီၤဒီးက့ၤနၤနီၤ. လုၢ်ဘီဒံၣ်အဖိဒီးအဖိမါကျါန့ၣ် ဟဲပၢၢ်လီၤဒီး မ့မ့ၢ်လၢလုၢ်ဘီအမါန့ၣ်န့ၣ်နီၤ ဟဲတုၤလီၤဒီးသူၣ်တနီၤသးတနီၤ မ့ၢ်ဘၣ်ယိၣ်ဝဲဒၣ်လၢပှၤကမၤသံက့ၤအဝၤ မ့ၢ်ဘၣ်ယိၣ်ဝဲဒၣ်လၢပှၤကမၤဒၢၣ်မၤလီၤအဝၤနီၤ. ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢလုၢ်ဘီအမါန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်ဖုလုၢ်ဒံၣ်ဖိန့ၣ် ဝံသးစူၤလီၤ တဘၣ်လိၣ်မၤဒၢၣ်မၤလီၤယဝၤတဂ့ၤ, ယဝၤခးသံဘၣ်နသုပၢ်န့ၣ်. ဒီးမ့မ့ၢ်လၢဖုလုၢ်အဒံၣ်ဖိကျါဒီးတဲဘၣ်န့ၢ်ဝဲဒၣ်လုၢ်ဘီအမါန့ၣ် အတဘၣ်တၢ်နီတမံၤဘၣ် ပနၢ်ပၢၢ်လီၤ. ဒီးဖဲန့ၣ်ဘျီဒီး သုသ့ၣ်တဲတဲသကိးလီၤ မ့မ့ၢ်လၢဖုလုၢ်ဒံၣ်ဖိကျါဒုဒီးဟီၣ်ဒီးယၢနီၤ. ဒီးဖဲန့ၣ်ဘျီန့ၣ် သဝီသးပှၢ်န့ၣ် တဲဘၣ်န့ၢ်ဝဲဒၣ်ဖုလုၢ်အဒံၣ်ဖိန့ၣ် နသုဆိကမိၣ်ကၢ်လီၤ နသုသူၣ်မံသးမုာ်ဧါ. နသုမ့ၢ်သူၣ်မံသးမုာ်န့ၣ် တၢ်ဂ့ၢ်န့ၣ် ပမၤဝံၤဖဲအံၤသ့လီၤ. သနာ်က့နသုသူၣ်မ့ၢ်တမံသးမ့ၢ်တမုာ်ဘၣ်ခီဒီး နသုမ့ၢ်ဘၣ်သးဆှၢလၢသုးအစုပူၤဟီဒီး ပကကိးသု ပကကိးပှၤဘၣ်မူဘၣ်ဒါလၢဘၣ်ရဲၣ်ကျဲၤတၢ်ဒ်သိးလၢပၢၤကီၢ်သ့ၣ်တဖၣ်န့ၣ်. မ့မ့ၢ်လၢဖုလုၢ်ဒံၣ်ဖိကျါဒီးတဲဘၣ်န့ၢ်ဝဲဒၣ်သဝီသးပှၢ်န့ၣ် အတလိၣ်ဘၣ်သဝီသးပှၢ်, တၢ်ခဲလၢာ်န့ၣ် အမ့ၢ်ဝံၤန့ၣ်အဝံၤလီၤ. အမ့ၢ်ဝံၤန့ၣ်ဒီး ဝဲနာ်က့သ့ၣ်န့ၣ် ပဝံၤလီၤ. ဒီးဖဲန့ၣ်ဘျီဒီး သဝီသးပှၢ်တဲအီၤဒီး သုမ့ၢ်ဝံၤဒီးဝံၤ. ဒီးဖုလုၢ်အဖိလၢဒိၣ်ကတၢၢ်ဒီးဝဲၢ်ကူဒီးန့ၣ် အပိာ်ခွါတဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, သဝီသးပှၢ်ဧၢ, ပဝဲဒၣ်န့ၣ်ပသးမုာ်လီၤ. တၢ်တဖၣ်န့ၣ်န့ၣ် ပနၢ်ပၢၢ်စၢၤလီၤသ့လီၤမး, သနာ်က့အီၤန့ၣ်ဒီး ပသူၣ်အသးဧၢ ခီဖျိလၢပပၢ်သံ, ဒီးပမ့ၢ်ကွၢ်က့ၤလၢလုၢ်ဘီဒီး တမ့ၢ်လၢအဘၣ်သးခးသံပပၢ်အံၤဘၣ်, ခီဖျိလၢတၢ်ကဲထီၣ်သးတလ့တပျၢ် ပှၤဟးလၢပှၢ်ပူၤဒီး ပနၢ်ဟူဘူးဘၣ်လီၤလၢညါန့ၣ်, တၢ်ကဲထီၣ်သးလၢပှၤမဲာ်ကမူမဲာ်ကမၣ် ပှၤဒီသမူဒီသကိးဟးလၢပှၢ်ပူၤဒီး ခးသံကမၣ်ဘၣ်လိာ်သးလၢပနၢ်ဟူအိၣ်မးနီၤ, လၢညါန့ၣ် ကဲထီၣ်တ့ၢ်သးအိၣ်တနီတမ့ၢ်အိၣ်အါအါဂီၢ်ဂီၢ်ထီဘိဘၣ်. ဒီးလၢခဲဟီဒီး ခီဖျိလၢလုၢ်ဘီနာ်က့သ့ၣ်ဒီး တၢ်ကဲထီၣ်သးဒီးလၢမဲာ်ကမူကမၣ်မနုၤမတၤကၢ်အံၤကၢ်ဘါဒီး ပနၢ်ပၢၢ်စၢၤအီၤသ့လီၤ. အဝဲနာ်က့သ့ၣ်ဒီး အသူၣ်တမုာ်သးတမုာ်ဘၣ် ပကွၢ်နာ်က့, ဒီးမ့မ့ၢ်လၢလုၢ်ဘီန့ၣ် အသးတမုာ်ဘၣ်သပှၢ်ကတၢၢ်လီၤနီၤ, ဒီးလုၢ်ဘီမါနာ်က့သ့ၣ်ဒီး သူၣ်တနီၤသးတနီၤ. ဒီးတုၤလၢဖဲန့ၣ်ဘျီဒီး ပကတဲ ဖုလုၢ်အဖိအီၤဒီး တူၢ်လိာ်ဝဲဒၣ်လၢပျၢ်က့ၤဝဲဒၣ်လုၢ်ဘီအတၢ်ကမၣ်နီၤ, သူၣ်မံသးမုာ်ထွဲက့ၤဝဲဒၣ်ခီဖျိလၢ တမ့ၢ်လုၢ်ဘီန့ၣ် ဘၣ်သးခးသံအပၢ်သပှၢ်ကတၢၢ်ဘၣ်အဃိန့ၣ် ကဲထီၣ်သးလၢတလ့ၤတပျၢ်. ဒီးတုၤလၢဖဲန့ၣ်ဘျီဒီး သဝီသးပှၢ်န့ၣ်တဲ တၢ်ခဲလၢာ်ဒီးသုမ့ၢ် သူၣ်မံသးမံခံခီယၢ်ပၤန့ၣ်ဝံၤလီၤ, တၢ်ဂ့ၢ်န့ၣ် ပမၤဝံၤဖဲသ့လီၤ. ဒီးပမ့ၢ်တဲက့ၤန့ၣ်လၢလၢခံကတၢၢ်န့ၣ် ဖုလုၢ်ဒံၣ်ဖိကျါန့ၣ် သူၣ်မံသးမုာ်က့ၤဝဲနီၤ, တဟံးဃာ်စၢဃာ်ဝဲဒၣ်လုၢ်ဘီတၢ်ကမၣ်ဘၣ်နီၤ. ဒီးတုၤလၢလၢခံဘျီန့ၣ်ဒီး ပကတဲမုၢ်နံၤမုၢ်သီဘၣ်လၢတၢ်က အဝဲဒၣ်တၢ်ကဒွဲၣ်လီၤက့ၤဝဲဒၣ် ပကတဲ ဖုလုၢ်အကၠိၣ်ဘျီဒုန့ၣ်န့ၣ်နီၤ, မုၢ်နံၤမုၢ်သီဖဲန့ၣ်ဒီး ပှၤပာ်ပနီၣ်ဝဲဒၣ်ကဲနီၤ, ကဒီးခဲမုၢ်ဆ့ၣ်တနံၤဒုဒီး ဘၣ်ဒီးပကဘၣ်ဒွဲၣ်က့ၤပပၢ်လီၤနီၤ, ပကဘၣ်ဒွဲၣ်က့ၤဖုလုၢ်လီၤ. အဃိန့ၣ်ဒီး တနၤညါဒု ပကဆီၣ်သီသၢနီၤ, ပကဆီၣ်သီပှၤလၢဟဲဆီၣ်သီသ့ၣ်တဖၣ်ဒီးဆီၣ်သီနီၤ, ပှၤလၢဆီၣ်သီမ့ၢ်ချုးသ့ၣ်တဖၣ်ဒီး ဟဲဆီၣ်သီသကိးဝဲဒၣ်ပဖုဖးဒိၣ်တဂၤအံၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် အါဒံအါဂၤန့ၣ် ဟဲဘျီန့ၣ်ဒီး ဆီၣ်သီဝဲဒၣ်ဖုလုၢ်နီၤ. ဒီးပှၤအါဒံအါဂၤသ့ၣ်တဖၣ်န့ၣ် တုၤလၢဟဲဘျီန့ၣ်ဒီး ဟဲဆီၣ်သီဝဲဒၣ်ဖုလုၢ်ဘျီဒုန့ၣ်ဒီး ဖဲန့ၣ်န့ၣ်နီၤ, ပှၤတုၤလၢ မုၢ်နၤဖးယိာ်လီၤဒီး ပှၤဟဲမၤထါနီၤ, ပှၤကစၢၢ်ခိၣ်သ့ၣ်တဖၣ်န့ၣ် ဟဲမၤထါကၢ်အံၤကၢ်ဘါအိၣ်ဝဲဒီဒူၣ်ဒီဂီၢ်. မ့မ့ၢ်လၢလုၢ်ဘီဒုသူၣ်တမုာ်သးတမုာ်ဘၣ် ခီဖျိလၢအဝဲခးသံကမၣ်ဘၣ်ဖုလုၢ်လၢတၢ်တဘျီညါန့ၣ်, ဒီးအမါနာ်က့သ့ၣ်ဒီး သးတမုာ်စ့ၢ်ကီးဘၣ်နီၤ, ခီဖျိလၢအဝၤန့ၣ် ခးသံကမၣ်ဘၣ်ဝဲဒၣ်ဖုလုၢ်. ဒီးတုၤလၢမုၢ်ဆ့ၣ်ထီၣ်ဘျီန့ၣ်န့ၣ်နီၤ, တုၤလၢတၢ်ဆၢကတီၢ်ဘၣ်မုၢ်ဃ့ၢ်လီၤလီၤန့ၣ် ဖဲန့ၣ်န့ၣ် ပှၤကလဲၤဒွဲၣ်ဝဲဒၣ်ဖုလုၢ်လီၤ တၢ်တဝီညါန့ၣ်. ဒီးဖဲန့ၣ်ဘျီဒီး သီမုၢ်သီခါသ့ၣ်တဖၣ်န့ၣ် ဟဲဘါတၢ်နီၤ, ဟဲဘါတၢ်ဒီး ဟဲရူးဝဲဒၣ်တၢ်ထုကဖၣ်သးကမီၤမနုၤမတၤ. ဒီးတုၤလၢဖဲန့ၣ်ဘျီဒုန့ၣ်န့ၣ်နီၤ, ဒူဖိသဝီဖိဖဲန့ၣ်သ့ၣ်တဖၣ်ဒီး ဟဲဝဲဒၣ်ဒီဒူၣ်ဒီဂီၢ်, တုၤလၢတၢ်ဘူၣ်တၢ်ဘါဝၤဘါလၢဖုလုၢ်ဟံၣ်ဘျီဒီး ပှၤစံၣ်လီၤယီၤဝဲဒၣ်ဖုလုၢ်အကၠိၣ်လံနီၤ. ဒီးပှၤစံၣ်လီၤယီၤဝဲဒၣ်ဖုလုၢ်အကၠိၣ်ဘျီဒုန့ၣ်ဒီး တဖျါညါန့ၣ်န့ၣ် ဖဲန့ၣ်ဘျီဒုန့ၣ်ဒီး အဝဲဒၣ်ဖုလုၢ်န့ၣ်န့ၣ် ပှၤယီၤလီၤဝဲဒၣ်ဘျီန့ၣ်န့ၣ် ပှၤလဲၤကၠီၤဝဲဒၣ်လၢ တၢ်သွၣ်ခိၣ်အလီၢ်ဒ်သိးလၢပှၤကဒွဲၣ်အီၤလီၢ်နၤဧၢ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢပှၤလဲၤကၠီၤတုၤလၢတၢ်သွၣ်ခိၣ်အလီၢ်ပှၤကဒွဲၣ်အီၤဘျီဒုန့ၣ်ဒီး ဖဲန့ၣ်ဘျီန့ၣ် ပှၤဘူၣ်တၢ်ဘါတၢ် ပှၤစးထီၣ်မၤဝဲဒၣ်ဒ်သိးပှၤကဒွဲၣ်ဝဲဒၣ်ဖုလုၢ်အကၠိၣ်နၤနီၤ. ဒီးဖဲန့ၣ်ဘျီဒီးပှၤကတဲာ်ကတီၤဝဲဒၣ်မ့ၣ်အူသ့ၣ်မူခိၣ်ဝၣ်မနုၤမတၤဝံၤလၢ တုၤလၢပှၤဘူၣ်တၢ်ဘါတၢ်ဝံၤလီၤဒီး ဖဲန့ၣ်လၢလီၢ်ခံကတၢၢ်န့ၣ် ပှၤဒွဲၣ်ဝဲဒၣ်ဖုလုၢ်အကၠိၣ်န့ၣ်လီၤ. တုၤလၢပှၤဒွဲၣ်ဝဲဒၣ်ဖုလုၢ်အကၠိၣ်မနုၤမတၤဝံၤလီၤန့ၣ်နီၤ ပမ့ၢ်တဲက့ၤလၢအဖုၣ်လီၢ်ခံကတၢၢ်န့ၣ် ဒူဖိသဝီဖိဟဲက့ၤ ဖုလုၢ်ဟံၣ်ဖိဃီဖိအဖိလံၤလါန့ၣ်ဟဲက့ၤ ဒီးလုၢ်ဘီနာ်က့သ့ၣ်ဒီး အဝဲဟဲက့ၤက့ၤဝဲဒၣ်လၢဖုလုၢ်အဒံၣ်အဖိဟံၣ်န့ၣ် ဒီးလုၢ်ဘီန့ၣ်တုၤလၢအဝဲဟဲက့ၤက့ၤဝဲဒၣ်တုၤလၢဖုလုၢ်အဟံၣ်ဘျီဒုန့ၣ်ဒီး ဖဲန့ၣ်ဘျီန့ၣ် လုၢ်ဘီန့ၣ်တဲန့ၢ်ဝဲဒၣ် ဖုလုၢ်ဒံၣ်ဖိန့ၣ် တချုးလၢအက့ၤလၢဟံၣ်ဒံးဘၣ်. ဝဲတဲန့ၢ်ဖုလုၢ်အဒံၣ်ဖိန့ၣ်နီၤ, ဝံသးစူၤလီၤ. ယၤဒုးယသူၣ်တမုာ်သးတမုာ်ဘၣ်သပှၢ်ကတၢၢ်လီၤ. မ့ၢ်တၢ်တဘျီညါဒုး စးထီၣ်တနံၤဒီးဆူညါ ယမ့ၢ်ဟးဃုခးဝဲဒၣ်ဒီး ယကသ့ၣ်နီၣ်ဘၣ်ဖုလူၢ်သပှၢ်ကတၢၢ်လီၤ. စးထီၣ်လၢယဟဲအိၣ်သဝီတဖျၢၣ်အပူၤန့ၣ် ဟးဃုခးအီၣ်ဘၣ်သကိးတၢ်ဒီးဖုလူၢ်အံၤန့ၣ်တစှၤန့ၢ်လံဘၣ်. ခဲဒုးစးထီၣ်တနံၤဒီးဆူညါဒုး ဖုလူၢ်ဒုးတအိၣ်လၢၤဘၣ်. ဖုလူၢ်ဒုးတဟးကိးယၤလၢၤဘၣ်. ယကဘၣ်ဟးဃုခးအီၣ်က့ၤတၢ်တဂၤလီၤ. ဃ့ဝံသးစူၤသုလၢသူၣ်ဒီဖျၢၣ်သးဒီဖျၢၣ်လီၤ. တမ့ၢ်လၢယဘၣ်သးခးသံနသုပၢ်ဘၣ်နီၤ, ယသးတမုာ်ဘၣ် သပှၢ်ကတၢၢ်လီၤ. ဒီးလၢလီၢ်ခံကတၢၢ်န့ၣ် ယအဲၣ်ဒိးစံးဘျုးဘၣ်နသုမး, အတဲန့ၢ်ဖုလူၢ်အဒံၣ်ဖိန့ၣ်နီၤ, မ့ၢ်လူၢ်ဘီန့ၣ်, ယအဲၣ်ဒိးစံးဘျုးဘၣ်နသု ခီဖျိလၢနသုနၢ်ပၢၢ်ယၤ နသုနာ်ယၤ, ဒီးနသုပျၢ်ယတၢ်ကမၣ်, ဒီးယတဲနသုတီတီလီၤ, နသုပၢ်ဒုးတမ့ၢ်လၢယဘၣ်သးခးသံဘၣ်နီၤ. ဒီးလူၢ်ဘီဖိအီၤဒုးဒီးတဲဘၣ်န့ၢ်ဝဲဒၣ် ဖုလူၢ်ဖိအီၤန့ၣ် တဲဘၣ်န့ၢ်ဝဲဒၣ်လူၢ်ဘီန့ၣ်, တဘၣ်တၢ်နီတမံၤဘၣ် ခွါလူၢ်ဘီ, တၢ်တဖၣ်န့ၣ် ပနၢ်ပၢၢ်စၢၤလီၤသ့လီၤ. တၢ်ကါအံၤန့ၣ်န့ၣ် လၢညါန့ၣ် ပနၢ်ဟူဘူးဘၣ်မး, ပှၤလဲၤဟးဃုခးအီၣ်ဒၣ်လၢပှၢ်ပူၤန့ၣ် ကဲလီၤသးကါအံၤကါဘၣ် မ့ၢ်ပှၤခးသံကမၣ်လိာ်သးနီၤ, မ့တမ့ၢ်ဘၣ်ခီဒုးန့ၣ်ဒီး အတၢ်ကဲလီၤသးဒ်သိးလၢ အဝဲဒၣ်မ့ၢ် ပှၤမဲာ်ကမူးကမၣ်ဒီးခးသံလိာ်သး ယၤန့ၣ် ပနၢ်ဟူဘူးဘၣ်လီၤ. တၢ်တဖၣ်န့ၣ်န့ၣ် ပနၢ်ပၢၢ်လီၤ. န့ၣ်ဒၣ်န့ၣ်န့ၣ် နပိာ်သးခံဒီးပပၢ်ဖးယံာ်လံဒီး ပပၢ်တမုာ်တနၤအံၤ, အဃိန့ၣ်တဘၣ်နီတမံၤဘၣ်နီၤ. ဒီးဖဲန့ၣ်ဘျီဒီးလူၢ်ဘီန့ၣ် အဝဲတဲန့ၢ်က့ၤဖုလူၢ်အဒံၣ်ဖိန့ၣ် မ့မ့ၢ်ကန့ၣ်ဒီးတၢ်ဘျုးတၢ်ဖှိၣ်လီၤနီၤ လၢသုနၢ်ပၢၢ်စၢၤယၤ, ဒီးလၢခဲအံၤဒီးဘၣ်ဒီးဒုး ယကဘၣ်က့ၤက့ၤလၢယဟံၣ်ဃီလီၤ. ယကက့ၤအီၣ်လုၢ်ထံလုၢ်နိယဲ, စးထီၣ်လၢဟဲက့ၤကၠီၤနပၢ်တုၤန့ၣ် တအီၣ်လုၢ်ဘၣ်ထံလုၢ်ဘၣ်နိမူးနီၢ်နီၢ်နီတထံၣ်ဒံးဘၣ်နၤ, အဃိန့ၣ်ဒီးယကက့ၤလီၤနီၤ, လၢလီၢ်ခံမး ဟဲဟးအိၣ်သကိးက့ၤတသု. ဒီးဖဲန့ၣ်ဘျီဒီးလူၢ်ဘီန့ၣ် အဝဲဃ့ဝံသးစူၤဒီးစံးဘျုးစံးဖှိၣ်က့ၤဝဲဒၣ်ဖုလူၢ်ဒံၣ်ဖိဝံၤလီၤန့ၣ် အဝဲကိးလီၤဒီးအဖိမါလီၤက့ၤက့ၤဝဲဒၣ်လၢဟံၣ်လၢဃီန့ၣ်လီၤနီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, တၢ်တဲတယုၢ်ဒုး တၢ်တဲလၢအမၤသးအကဲထီၣ်သးအနီၢ်ကီၢ်နီၤ, လၢပှၤဒီမူဒီသကိးအလဲၤဃုခးတၢ်လၢပှၢ်ပူၤဒီးကဲလီၤသးခး ကမၣ်လိာ်သးလၢမဲာ်ချံကမၣ်န့ၣ် အကဲထီၣ်သးအိၣ်ဝဲဒၣ်အဃိဒီး ယဟဲတဲပၠးနသုလီၤ. တၢ်တဲတယုၢ်န့ၣ် မ့ၢ်တၢ်တဲနီၢ်ကီၢ်လီၤ. ဒီးလၢလီၢ်ခံကတၢၢ်န့ၣ် ယဃ့ကညးဘၣ်ဒီပုၢ်ဒီဝဲၢ်လၢယတၢ်ပူတၢ်တဲမ့ၢ်လဲၤသးတဘျ့တဆီဘၣ်မ့ၢ်ဂ့ၤ, ဒီးလၢ အဝဲဒၣ်ယတၢ်ပူတၢ်တဲအခီပညီ မ့ၢ်လဲၤသးလၢတလၢပှဲၤဘၣ်မ့ၢ်ဂ့ၤဒီး ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ပာ်ဘၣ်ယတၢ်ဂံၢ်စံးဘၣ်စး, ဒီးလၢလီၢ်ခံကတၢၢ်န့ၣ် ယစံးဘျုးဘၣ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢဟဲနုာ်လီၤဒိကနၣ်ဝဲဒၣ် ယတၢ်တဲပူလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.